ကဲ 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 ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ဒီးတနံၤညါတဟါညါနီၤ ပဟဲတိၢ်နီၣ်လီၤပသးတၢ်လၢအသီတဘျီဒီးလံနီၤ. ပဟဲတိၢ်နီၣ်လီၤသးလၢအသီတဘျီအံၤ ဒီးပကဟဲတဲပျးဂုာ် တမူတကိးမုၢ်ဂၤဖါတံၢ်နီၤ ပုၢ်ဖိဝဲၢ်ဖိ ဖံဖုဖုဖုကိးဒံနီၢ်ဂၤဒဲးလၢနတဲတၢ်တဲဖိတဖျၢၣ်နီၤ. ဒီးတၢ်တဲဖိတဖျၢၣ်အံၤနီၤ ယုၢ်ဝဲဒၣ်မံၤလၢနတဲ ဖိၣ်ဃဲစ့တသ့ၣ်နီၤ, ဖိၣ်ဃဲစ့တသ့ၣ်လၢစံၣ်န့ၢ်လိာ်သးဒီးစီၤပၤဖိမုၣ်နီၤ. ဖိၣ်ဃဲစ့တသ့ၣ်နီၤ လၢစံၣ်န့ၢ်လိာ်သးဒီးစီၤပၤဖိမုၣ်အံၤဒီး အဂ့ၢ်အကျိၤဒုးကမၤသးကလဲၣ်ကလဲၣ်နီၤ ပတသ့ၣ်ညါဘၣ်နီၤ. တမူတကိးမုၢ်ဂၤဖါတံၢ်ဖံဖုဖုဖု ကိးဒံနီၢ်ဂၤဒဲး, ပဆိကမိၣ်ဒုးနီၤ ပတမၤယံာ်ယံာ် ဒီးပတမၤထီထီလၢၤဘၣ်, ဒီးပကလဲၤညီလၢနတဲဖိၣ်ဃဲစ့တသ့ၣ်ဒီးလၢစံၣ်န့ၢ်လိာ်သးဒီး ကစီၤပၤဖိမုၣ်အံၤဒုးနီၤ အဂ့ၢ်အကျိၤလီၤ. ပှၤနီၤ ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ, လၢသဝီတဖျၢၣ်န့ၣ်အပူၤန့ၣ်နီၤ အိၣ်ဒီးဝဲဒၣ်ဒီးနတဲ ဖိၣ်ဃဲန့ၣ်အိၣ်တဂၤယ့ၤနီၤ. တၢ်လၢနတဲဖိၣ်ဃဲဒၣ်န့ၣ် ဒီးဝဲအိၣ်ဒၣ်လၢနတဲ ဒူၣ်ဃၢၤသဝီဃၢၤန့ၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲဒၣ်ဒီး အသးနံၣ်တကအိၣ်ဒၣ်ဖဲနတဲအနံၣ် 10 ဖိန့ၣ်လီၤနီၤ. တၢ်လၢဖိၣ်ဃဲဒၣ်န့ၣ်ဟီန့ၣ် အမိၢ်အပၢ်တအိၣ်ဘၣ် ဒီးအဘူးအတံၢ်တအိၣ်ဘၣ်နီၤ. အကစၢ်န့ၣ်နီၤ ဘၣ်လုၢ်ဂီၢ်ဝဲဒၣ်နီၢ်ခိသးသမူဒုးနတဲဖှီၣ်ဖှီၣ်နးနးလီၤနီၤ. ပှၤဘၣ်တနံၤန့ၣ်ဒီး ဝဲလဲၤလီၤဝဲဒၣ်လၢဒူပူၤသဝီပူၤနီၤ, ဝဲလဲၤဃုဝဲဒၣ်တၢ်ဖံးတၢ်မၤန့ၣ်နီၤ, ဝဲဟးထီၣ်ဝဲဒၣ်ဒီးဝဲလဲၤလီၤ. အဝဲလဲၤလဲၤဒီးဝဲလဲၤတုၤလၢနတဲဒူပူၤသဝီပူၤတဘျီညါန့ၣ် ဒီးလဲၤစးဝဲဒၣ်နတဲ မုၢ်ဂၤဖါတံၢ်ဂၤန့ၣ် ဒီးတမ့ၢ်ဘၣ်တဲဝဲ, မုၢ်ဂၤဖါတံၢ်ဧၢ, ဒီးခါကန့ၣ်ဒီးလၢသုဒၢးသုလီၢ်ဒီးတဲဝဲတၢ်ဖံးတၢ်မၤဒုးတအိၣ်ယၤနၤ. ဒီးပှၤတဲအီၤဒုး တၢ်ဖံးတၢ်မၤဒုးအိၣ်မး, အဒုးတဲဝဲဖိဒိၣ်ဖိၣ်ဃဲ, မ့မ့ၢ်တၢ်ဖံးတၢ်မၤလၢအကီအခဲန့ၣ်နီၤ ပတဒုးမၤနၤဘၣ်. ခါကန့ၣ်ဒီး နလဲၤဒၢးန့ၢ်ဒ်သိးလၢနီၤ ကဲဒၣ်မုၢ်ဂၤထံ, ဒီးမ့ၢ်ဘၣ်ဃးလၢခီၣ်ဘူးခီၣ်လဲန့ၣ်နီၤ မုၢ်ဂၤဟ့ၣ်နၤမ့ၢ်တအိၣ်ဘၣ်ဒီး မုၢ်ဂၤဒုးနီၤ ကဒိးနၤလၢမ့ၤဖိထံဖိတဲဝဲ. ပှၤနီၤ မ့မ့ၢ်ဖိၣ်ဃဲန့ၣ်ဒီး ပှၤလၢပှၤကမၢန့ၣ်နီၤ ဝဲမၤဝဲဒၣ်ကိးမံၤ, ဝဲဝံထီၣ်ဝဲဒၣ်ဒီးထံတၢၢ်န့ၣ်နီၤ ဝဲလဲၤလီၤဒၣ်လၢနတဲထံဖိကျိပူၤန့ၣ် ဒီးဝဲလဲၤဒၢးဝဲဒၣ်ထံန့ၣ် အဝဲဒၢးဝဲဒၣ်ထံဝံၤတဘျီညါန့ၣ်နီၤ ဝဲဟးက့ၤထီၣ်ဝဲဒၣ်လီၤ. အဝဲဟးက့ၤဟးက့ၤနီၤ ဟးက့ၤဘိးလီၤန့ၢ်ဝဲဒၣ်မုၢ်ဂၤထံန့ၣ်နီၤ ဝဲဒ့ဝဲဒၣ်ဒီးတုၤလၢအပှဲၤန့ၣ်, တုၤလၢအပှဲၤတဘျီညါန့ၣ် မုၢ်ဂၤတဲအီၤကဲ ဖိဒိၣ်ဧၢနီၤ, ခါကန့ၣ်ဒုးနီၤ နဒ့ၣ်န့ၢ်မုၢ်ဂၤထံဒုးပှဲၤလၢာ်လံ ဒီးခါကန့ၣ်ဒီးမုၢ်ဂၤဒုး ကငါနၤလၢကျိၣ်လၢစ့ဒုးတအိၣ်ဘၣ်တဲဝဲ, မုၢ်ဂၤနီၤ ကဟ့ၣ်အီၣ်နၤလၢမ့ၤဖိထံဖိအံၤတဲဝဲ. တလိၣ်ဘၣ်မုၢ်ဂၤကွၢ်လၢနၤလီၤ. ပှၤတထံၣ်ညါန့ၣ် ဖိၣ်ဃဲန့ၣ် အီၣ်ဝဲဒၣ်မ့ၤဖဲန့ၣ်န့ၣ် လၢကးကးဝံၤတဘျီညါန့ၣ်နီၤ, ဝဲစံးဘျုးဝဲစံးဖှိၣ်ဒၣ်လၢနတဲမုၢ်ဂၤတၢ်န့ၣ်နီၤ, ဝဲစံးဘျုးဝဲစံးဖှိၣ်ဒၣ်ဝံၤတဘျီညါန့ၣ်နီၤ ဝဲဃးခိၣ်န့ၣ် ဝဲဟးက့ၤလီၤနီၤ. တၢ်လၢဖိၣ်ဃဲဟီန့ၣ်နီၤ ဒ်သိးလၢကအီၣ်ဘၣ်ကအီဘၣ်အဂီၢ်န့ၣ်ဒုးနီၤ, အဝဲဘၣ်မၤဝဲဒၣ်ကန့ၣ်လီၤနီၤ. ဘၣ်ဟးမၤစၢၤပှၤဒူဖိပှၤသဝီဖိဒၣ် တဘျီတခီၣ်နီၤ ဝဲဟးကွၢ်န့ၢ်ဘၣ်ဃးလၢပှၤဒူဖိပှၤသဝီဖိကျီအ့ၣ်နီၤ လၢကျီကရၢပူၤနီၤ, ပှၤဟ့ၣ်အီၤလၢကျိၣ်လၢစ့တအိၣ်ဘၣ် အိၣ်ဒၣ်လၢနတဲ ပှၤဒုးအီၣ်လၢမ့ၤဖိထံဖိယါန့ၣ်နီၤ. ဝဲမၤဝဲဒၣ်ယါန့ၣ်ဒုး နတဲတနံၤဘၣ်တနံၤနီၤ တနံၤဘၣ်တနံၤ, ဒ်သိးလၢနတဲတၢ်တနံၤနီၤန့ၣ်နီၤ ဝဲလဲၤလီၤဝဲဒၣ်ဖဲဒူပူၤသဝီပူၤန့ၣ်နီၤ, ဝဲလဲၤလီၤဝဲဒၣ်ဖဲဒူပူၤသဝီပူၤန့ၣ်ဒီး ပှၤဒ်သိးလၢနတဲ ဒူပူၤသဝီပူၤဖဲန့ၣ်ဟီဒုးနီၤ မုၢ်ဂၤသ့ၣ်တဖၣ်န့ၣ်ဒုး အတၢ်ဖံးတၢ်မၤတအိၣ်ဘၣ်နီၤ. အဝဲဆဲးလဲၤဒီးဝဲဒၣ်န့ၣ်နီၤ, အဝဲလဲၤလဲၤနီၤ ဝဲလဲၤတုၤညီလၢနတဲသဝီသးပှၢ်ဒၢးတဖျၢၣ်အံၤနီၤ. ဝဲလဲၤတုၤဝဲဒၣ်လၢသဝီသးပှၢ်ဒၢးတဘျီညါန့ၣ်ဒီး ပှၤဒ်သိးလၢသဝီသးပှၢ်န့ၣ်ဟီဒုးနီၤ တၢ်တနံၤန့ၣ်ဟီဒုး အဖိအမါဒုးတအိၣ်ယဲဘၣ်နီၤ, ဝဲအိၣ်ဝဲဒၣ်တဂၤလီၤနီၤ. အထံဖိနိဖိဒီးတအိၣ်ယဲဘၣ်နီၤ. တထံၣ်ညါန့ၣ် ဝဲထံၣ်ဃီၤဒၣ်လၢနတဲဖိၣ်ဃဲစ့တသ့ၣ်န့ၣ်နီၤ. ဝဲထံၣ်ဃီၤဝဲဒၣ်လၢဖိၣ်ဃဲစ့တသ့ၣ်တဘျီညါန့ၣ်ဒီး ဝဲကိးဃီၤဒၣ်န့ၣ် ကဲဖိဒိၣ်ဖိၣ်ဃဲ, နဟဲဝဲလၢဖါတံၢ်အိၣ်နီတထံၣ်မးဒီး, ဒီးဖါတံၢ်နီၤ ကပိာ်ကတဲာ်ဒၣ်ဒီးနၤနီတစဲးဖိဝဲနၤတဲဝဲ. ဒီးဖါတံၢ်ဘၣ်ဒီးယဲတၢ်မနုၤလဲၣ်နၤတဲဝဲ. အတဒံးဘၣ်ဂၤဘၣ်တဲဝဲ, ခါကန့ၣ်ဒုးနီၤ ဖါတံၢ်ဒုးနီၤ ဖါတံၢ်ဒုးအိၣ်တဂၤလီၤနီၤ. ဖါတံၢ်ဒုးသးပှၢ်လံနီၤ, ဘၣ်ဃးလၢထံဖိနိဖိ, ဒီးဖါတံၢ်ဒုးဒ့ၣ်တကဲဘၣ်, ဒီးဖါတံၢ်အဖိမါဒုးတအိၣ်ဘၣ်, ဒီးခါကန့ၣ်ဒုး နလဲၤဒၢန့ၢ်ဝဲလၢဖါတံၢ်အထံနီတခီမး အါတဲဝဲ, သ့ဝဲဒီးဖါတံၢ် ဘၣ်လိၣ်ကိၢ်ဘၣ်လိၣ်ဂီၤဝဲလဲၣ်နၤတဲဝဲ. ပှၤနီၤ တထံၣ်ညါန့ၣ်နီၤ ဖါတံၢ်န့ၣ်ဒုး အတၢ်ဟ့ၣ်လီၤဝဲလၢနတဲထံဒဲးနုၢ်န့ၣ်တဖျၢၣ်နီၤ. တၢ်ဟ့ၣ်လီၤဝဲလၢထံဒဲးနုၢ်တဖျၢၣ်န့ၣ် ကဲဖိဒိၣ်ဧၢနီၤ, နဒ့ၣ်န့ၢ်ဖါတံၢ်ထံမ့ၢ်ဝံၤန့ၣ်နီၤ ဖါတံၢ်န့ၣ်ကဟ့ၣ်နၤလၢစ့တသ့ၣ်တဲဝဲ. ပှၤတထံၣ်ညါနီၤ ဖိၣ်ဃဲနတဲစ့တသ့ၣ်န့ၣ် ဝဲသူၣ်ခုဝဲသးခုနီၤ တဘျီညါန့ၣ် နီၤ, တၢ်ဒုးနီၤ ယဟးဒ့ၣ်န့ၢ်ပှၤထံပှၤနိနီၤ အဂၤပှဲၤဒုးနီၤ, ပှၤတငါယၤလၢကျိၣ်လၢစ့ဘၣ်, ဒီးပှၤဒုးအီၣ်ယၤလၢမ့ဖိထံဖိတဘျီဂီၤလီၤဒီး, အအံၤမးလၢဖါတံၢ်တဝီသးပှၢ်ဒီး မ့ၢ်ပှၤတဂၤလၢသူၣ်ဂ့ၤသးဝါ, မ့ၢ်ပှၤတဂၤလၢသူၣ်ဂ့ၤသးဝါအခိၣ်ဃိန့ၣ်နု အဝဲဟ့ၣ်ယၤလၢစ့တသ့ၣ်ဒုးနီၤ, ပှၤတထံၣ်ညါန့ၣ်နီၤ အဝဲဟဲဝဲဒၣ်န့ၣ်နီၤ အဝဲလဲၤဝဲဒၣ်န့ၣ်, အဝဲလဲၤခီခီနီၤ ပှၤအဝဲသူၣ်ခုဝဲသးခု စ့ဒိၣ်တလၢယၢ်ဒီးနီၤ အဝဲလဲၤတုၤလၢထံဖိကျိခီၣ်ထံးလံနီၤ, အဝဲလဲၤတုၤဒၣ်လၢထံဖိကျိခီၣ်ထံးတဘျီညါန့ၣ် ဒ်သိးလၢနတဲဖိၣ်ဃဲစ့တသ့ၣ်န့ၣ်နီၤ, ဖိၣ်ဃဲစ့တသ့ၣ်န့ၣ်ဒီး အဝဲခီၣ်ဘၣ်တိၢ်တထံၣ်ညါန့ၣ်နီၤ, ကစၢ်ဒုးလီၤဃံၤဒီးထံဒၢးန့ၣ်ဒုးဖျိးဝဲန့ၣ်နီၤ တၢ်တဲဖးညါတီၢ်နၤနီၤ, ဝ့ၢ်နီၤ တထံၣ်ညါန့ၣ်နီၤ ဖိၣ်ဃဲစ့တသ့ၣ်ဒုးပှၤ ဒီးတၢ်ဒုးနီၤ တဝီသးပှၢ်ထံဒၢးန့ၣ်တဲဖးညီဒီး ဝ့ၢ် မၤနီၤကၢ်လဲၣ်နၤ တၢ်က့ၤဘၣ်ကဘိဧါနီၤ, ပှၤနီၤ မၤတသ့မၤတဘၣ်ဘၣ် ဒ်သိးလၢဖိၣ်ဃဲစ့တသ့ၣ်အီၤန့ၣ်, အဝဲဃၣ်ခိၣ်န့ၣ်ဒုးဝဲဟးက့ၤလီၤ, အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢနတဲတဝီသးပှၢ်အအိၣ်န့ၣ်, တုၤလၢဝဲဟးက့ၤတုၤလၢတဝီသးပှၢ်အိၣ်တဘျီညါန့ၣ် ဒီးတၢ်စးဒီးဖလီၢ်ဖိဒိၣ်တဲဝဲ, ဒီးနဟးက့ၤပၢၢ်ထီၣ်ခီလီၤလီၤဒီးထံဒဲးဒုးမီၤတဲဝဲ, ဖါတံၢ်ဧၢနီၤ ယကတဲနၤလိၤလိၤ ပှၤနထံဒဲးဒုးတဖျၢၣ်ဒုးနီၤ လီၤတဲာ်ညီသဲဖးညီကွၢ်ဒီးတဲဝဲ, ခီဖျိလၢနီၤ နတဲလၢနကဟ့ၣ်ယၤစ့တသ့ၣ်အခိၣ်ဃိန့ၣ် ဒီးယသူၣ်ခုယသးခုစ့ဒိၣ်တလၢအံၤတဲဝဲ, ပှၤတထံၣ်ညါန့ၣ်နီၤ မၤတသ့မၤတဘၣ်, အအံၤဒုးနီၤတဲဝဲ ဒ်သိးလၢဖါတံၢ်တကဟ့ၣ်နၤစ့တသ့ၣ်, အအံၤတဲဝဲနီၤ, လဲၤဒၢမ့ၢ်မုာ်နီၤနီၤတဲဝဲ အကဲဒၣ်နသူၣ်ခုနသးခုဘၣ်တဲဝဲ, ဒ်သိးလၢဖါတံၢ်တကဟ့ၣ်နၤတပှၢ်တၢၢ်လီၤဘၣ်ဃးလၢစ့တသ့ၣ်န့ၣ်, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, ပှၤနီၤတထံၣ်ညါန့ၣ်ဒုးဝဲကၠီၤထီၣ်ဒီး နတဲဒဲးနုၢ်န့ၣ်လၢသီတဖျၢၣ်နီၤ, ဝဲကၠီၤထီၣ်ဒီးဒဲးနုၢ်လၢသီတဖျၢၣ်န့ၣ် ဒီးဝဲလဲၤလီၤဝဲဒၣ်န့ၣ်, အဝဲလဲၤလီၤလဲၤလီၤဒီး ဝဲလဲၤလီၤတုၤလၢနတဲထံကျိခီၣ်ထံးလံနီၤ, ဝဲလဲၤလီၤတုၤလၢနတဲထံကျိခီၣ်ထံးနီၤ ပှၤနီၤ, ဝဲဒ့ၣ်ဝဲဒၣ်ထံဒုးပှဲၤလံနီၤ ဝဲဒ့ၣ်ဝဲဒၣ်ထံပှဲၤန့ၣ်နီၤ ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤန့ၣ် ဒီးဝဲသူၣ်ခုဝဲသးခုစ့ဒိၣ်တလၢယဲနီၤ, အဝဲဟးက့ၤဟးက့ၤတုၤလၢနတဲလၢစီၤပၤ, နတဲလၢတဝီသးပှၢ်န့ၣ်နီၤ အဃီထီၣ်ခိၣ်န့ၣ်နီၤ အဃီခီၣ်ထံးန့ၣ်, ဝဲဟးက့ၤတုၤလၢဝဲကထီၣ်ဃီန့ၣ်နီၤ ဝဲသူၣ်ခုဝဲသးခုစ့ဒိၣ်တလၢဒ်နီၤ ဝဲခီၣ်တပျၢ်လံနီၤ, အထံဒဲးနုၢ်တဖျၢၣ်န့ၣ် လီၤတဲာ်လီၤနၤတၢ်တဲဖးညီကွၢ်နီၤ, အံၤဒီးယတဲနၤဝံၤလံဒီးတဲဝဲဖိဒိၣ်ဖိၣ်ဃဲ, မၤမ့ၢ်မုာ်နီၤဒီးနတၢ်ဒုးတဲဖးဒီးညီ ပှၤယတဲနၤလံ အဒုးဖါတံၢ်, မ့ၢ်ဘၣ်ဃးလၢကျိၣ်ဖိစ့ဖိအတၢ်ဂ့ၢ်န့ၣ် တဲလၢရ့နီၤ နတဲယၤအခိၣ်ဃိန့ၣ်ဒီး ယသူၣ်ခုသးခုဒိၣ်တလၢအခိၣ်ဃိန့ၣ်တဲဝဲ, အဒုးတဲဝဲဖိဒိၣ်, နတလိၣ်လၢဖုတမိၣ်န့ၢ်န့ၣ်ဘၣ်တဲဝဲ, တဘၣ်လိၣ်ကိၢ်ဘၣ်နီၤ မ့ၢ်ဘၣ်ဃးလၢစ့တသ့ၣ်န့ၣ် ဖါတံၢ်ကဟ့ၣ်နၤဒၣ်ဝဲ, လဲၤဒၢမ့ၢ်မုာ်နီၤ အဒုးနီၤ ပှၤတထံၣ်ညါန့ၣ် ပှၤဟ့ၣ်လီၤဒီးလၢဖိၣ်ဃဲန့ၣ် ဒဲးနုၢ်ဒီးလၢသီတဖျၢၣ်ဒီးနီၤ, ပှၤဟ့ၣ်ဒီးလီၤဝဲဒၣ်လၢအသီတဖျၢၣ်ဒီးန့ၣ်နီၤ, ဖိၣ်ဃဲစ့တသ့ၣ်ဒုးဝဲလဲၤဒီးဝဲန့ၣ် အဝဲလဲၤလဲၤန့ၣ် ဝဲလဲၤတုၤဒီးလၢနတဲထံကျိပူၤန့ၣ်နီၤ, ဝဲလဲၤတုၤဒၣ်လၢနတဲထံဖိကျိတဘိန့ၣ် ဒီးဝဲဒ့ၣ်ဒီးဝဲဒၣ်နတဲထံဒဲးနုၢ်တဖျၢၣ်န့ၣ်, ဝဲဒ့ၣ်ဒ့ၣ်နီၤ တဖၠၣ်ဖိဒီးတၢ်ပှဲၤလံနီၤ, တုၤလၢအတၢ်ပှဲၤတဘျီညါန့ၣ်နီၤ ဝဲဃၣ်ခိၣ်ဒီးဝဲဟးက့ၤလီၤ, အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလံနီၤ တထံၣ်ညါန့ၣ် ဝဲထီၣ်ဒၣ်ဃီန့ၣ်နီၤ ပှၤဝဲသူၣ်ခုဝဲသးခုစ့ဒိၣ်တလၢအဒိနီၤ မ့မ့ၢ်တၢ်မံၤမံၤဒီး, ဝဲသူၣ်ခုဝဲသးခုစ့ဒိၣ်တလၢအခိၣ်ဃိန့ၣ်နီၤ ဝဲကကၠီလီၤန့ၣ် ပှၤတထံၣ်ညါန့ၣ် ဝဲတဲဒၣ်တဝီသးပှၢ်န့ၣ်, တဲဝဲဖါတံၢ်တဝီသးပှၢ်ဧၢနီၤ မၤစၢၤယ့ မၤစၢၤယ့ ပှၤဃၢဒၣ်မးနီၤ, ပှၤတထံၣ်ညါန့ၣ်နီၤ တဝီသးပှၢ်န့ၣ်နီၤ ဘၣ်လၢ နတဲဘၣ်လဲၤကၠီကၠီလီၤဝဲဒၣ်န့ၣ်နီၤ တုၤလၢကၠီလီၤဝဲဒၣ်ဝံၤတဘျီညါန့ၣ် အဒုးတဲဝဲဖိဒိၣ်နီၤ, နဒ့ၣ်န့ၢ်ဒ်သိးလၢဖါတံၢ်ထံဒုးဝံၤလံနီၤ, ဘၣ်ဃးလၢကျိၣ်ဖိစ့ဖိနီၤ ဖါတံၢ်တကဟ့ၣ်လီၤနၤတသ့နီၤ, ဒ်သိးလၢတဝီသးပှၢ်န့ၣ် ဝဲထုးထီၣ်ဝဲဒၣ်စ့တသ့န့ၣ်, ဝဲထုးထီၣ်ဝဲဒၣ်စ့တသ့န့ၣ်ဒီး ဝဲဟ့ၣ်လီၤဒၣ်လၢနတဲဖိဒိၣ်ဖိၣ်ဃဲန့ၣ်နီၤ, ဝဲဟ့ၣ်လီၤဝဲဒၣ်ဖိဒိၣ်ဖိၣ်ဃဲဝံၤတဘျီညါန့ၣ်ဒီး ဒ်သိးလၢဖိဒိၣ်ဖိၣ်ဃဲန့ၣ်နီၤ ဝဲဃၣ်ခိၣ်ဒီးဝဲဟးက့ၤလီၤနီၤ, အဝဲဟးက့ၤခီခီနီၤ ဝဲဆိကမိၣ်ခီခီနီၤ, အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢဒၢးန့ၣ်, ဝဲဟးက့ၤတုၤလၢဒၢးတဘျီညါန့ၣ် ဒီးဝဲကွၢ်လီၤဝဲဒၣ်ဒီးစ့တသ့န့ၣ်နီၤ, ပှၤတထံၣ်ညါန့ၣ် ဝဲဆိကမိၣ်ထီၣ်ဝဲပှၤ စ့တသ့ဒုးနီၤ, ယကဘၣ်ပှ့ၤယမတၤဒုးလဲၣ်နီၤ တၢ်ဒုး ပှၤဝဲဆိကမိၣ်ဃဲဃဲနီၤ, ယမ့ၢ်ပှ့ၤလၢချံလၢပျၢ်နီၤ ယကဘၣ်ဟးဃုအီၣ်ဘၣ်ဃးအီၤနီၤ, ယကဘၣ်ကဲဒီးလၢမူဆိ ပှၤတၢ်ဒုးတပ့ၢ်ဘၣ်နီၤ, ဝဲဆိကမိၣ်ဆိကမိၣ်တၢ်ဒုး, ယမ့ၢ်ပှ့ၤဘုၣ်လၢနီၤ ထိၣ်ဖိဆီဖိမိၢ်တဘ့ၣ်ဖးတဘ့ၣ်, ယဘုၣ်မ့ၢ်အါထီၣ်န့ၣ် ဒီးယမ့ၢ်ဆါဒုးဘၣ်ဒီးဒုးကလူၤညါတၢ်ဃီနီၤ, ဒ်သိးလၢအတၢ်ဆိကမိၣ်န့ၣ်နီၤ ပှၤဆိကမိၣ်ပာ်ဒၣ်ဝံၤလံ လၢမုၢ်ဆ့ၣ်ထီၣ်ဒီးတဂီၤနီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲလဲၤလီၤဒၢန့ၣ်ဒီးပှၤဒူဖိပှၤတဝီဖိထံန့ၣ်ဒီး ပှၤဒုးအီၣ်မ့ၤဖိထံဖိလၢကးကးနီၤ, ပှၤဒုးအီၣ်မ့ၤဖိထံဖိလၢကးကးတဘျီညါန့ၣ် ဒီးဝဲကၠီထီၣ်ဝဲဒၣ်ဒီးစ့တသ့န့ၣ်နီၤ အဝဲဒ်လီၤနီၤ, အဝဲလဲၤလဲၤဒၣ်န့ၣ်ဒီး အဝဲလဲၤတုၤညီလၢ နတဲ ကစီၤပၤအခူဝ့ၢ်တဖျၢၣ်အံၤနီၤ. ဝဲလဲၤတုၤဒၣ်လၢစီၤပၤအခူဝ့ၢ်တဖျၢၣ်န့ၣ်ဒီး စီၤပၤပျဲၢ်ဖိဘီၣ်ဖိန့ၣ် တၢ်ထံၣ်ဒီး ကဲဖိဒိၣ် နကလဲၤဖဲလဲၣ်နီၤ တဲဝဲ. တဒံးဘၣ်ဂၤဘၣ်အံၤ ဖါတံၢ်ဧၢ တဲဝဲ, ယကလဲၤညီလၢဘၣ်ဃးလၢကစီၣ် ဒ်သိးလၢကဲဒၣ်ကစၢ်စီၤပၤအိၣ်နီတဘျီဖိမး တဲဝဲ. ဒီးနကလဲၤလၢကစၢ်စီၤပၤအိၣ်ဒုး နကလဲၤမၤမတၤဒုးလဲၣ်နီၤ တဲဝဲ. သးလဲၤလၢကစၢ်စီၤပၤအိၣ်ဒုးနီၤ သးတၢ်လိၣ် ဒ်သိးလၢနီၤ သးတၢ်လိၣ်အိၣ်မးသးလဲၤလီၤ တဲဝဲ. သးတၢ်လိၣ်မ့ၢ်တအိၣ်ဘၣ်ဒီးနီၤ သးတလဲၤဘၣ်. ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ်ဒီး တၢ်ပျဲဝဲနုာ်အီၤန့ၣ်နီၤ ဝဲလဲၤဃီၤဒၣ်တုၤလၢ နတဲကစီၤပၤအိၣ်တဘျီညါန့ၣ်နီၤ ဝဲဘါထီၣ်ဝဲဒၣ်လၢ နတဲကစၢ်စီၤပၤန့ၣ်, ဒီးဖိဒိၣ် နဟဲလၢယအိၣ်ဒီးမတၤဒုးတၢ်ဂ့ၢ်တၢ်ကျိၤအိၣ်လဲၣ်နီၤ တဲဝဲ. ပှၤတဒံးဘၣ်ဂၤဘၣ်အံၤနီၤ ဖါတံၢ် တဲဝဲ, ယဟဲလၢနအိၣ်ဒီးနီၤ တၢ်ပိၢ်တၢ်တဲဒုးအိၣ်ညီ ဒ်သိးလၢတၢ်ပိၢ်တၢ်တဲဒုးအိၣ်ညီတစဲးဖိနီၤ တဲဝဲ. မတၤဒုးတၢ်ပိၢ်တၢ်တဲလဲၣ် တဲဝဲ. ပှၤတဒံးဘၣ်ဂၤဘၣ်အံၤနီၤ ခါကန့ၣ်ဒုးနီၤ ယစ့ဒုးအိၣ်ညီတသ့ တဲဝဲ. ယစ့အိၣ်တသ့န့ၣ်ဒီး ဆိကမိၣ်သးလၢယကဟဲဃ့ပှ့ၤန့ၢ်ဘၣ်ဃးလၢနဆီမိၢ်ဖိတဘ့ၣ်ဒီးနဆီဖါဖိတဘ့ၣ် တဲဝဲ. ပှၤတထံၣ်ညါန့ၣ် ဒ်သိးလၢကစီၤပၤန့ၣ် တၢ်တဲအီၤဒီး နဖိဒိၣ်ဒီး နပှ့ၤဆီထီၣ်တက့ၢ်ညါ နပှ့ၤခံဘ့ၣ်လီၤ တဲဝဲ. သးပှ့ၤခံဘ့ၣ်ကဲလံနီၤ, သးဝဲဒၣ်နီၤ သးကျိတအိၣ် သးစ့တအိၣ်ဘၣ်နီၤ. ပှၤတထံၣ်ညါန့ၣ် ဒ်သိးလၢကစီၤပၤတဟီန့ၣ် ကွၢ်အဝဲဒၣ်နီၤ သူၣ်ကညီၤသးကညီၤဘၣ်ယဲနီၤ. ကွၢ်လီၤဝဲဒၣ်နတဲဖိၣ်ဃဲစ့တသ့နီၤ သူၣ်ကညီၤသးကညီၤဘၣ်ဝဲဒၣ်တဘျီညါန့ၣ် တဲဘၣ်ဝဲဒၣ်ဒ်သိးလၢအပျဲၢ်ဖိဘီၣ်ဖိန့ၣ်နီၤ. တဲဘၣ်ဝဲဒၣ်ပျဲၢ်ဖိဘီၣ်ဖိန့ၣ်, ကဲပျဲၢ်ဖိဘီၣ်ဖိ, ဒီးခါက့ၤန့ၣ်ဒီး လဲၤဖီၣ်န့ၢ်လၢယဖိဒိၣ်ဖိၣ်ဃဲနီၤ အဆီမိၢ်ဖိတဘ့ၣ်ဒီးဆီဖါဖိတဘ့ၣ်နီၤ တဲဝဲ. တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် ဒီးတၢ်လဲၤဖီၣ်န့ၢ်ဝဲဒၣ်န့ၣ် ဆီမိၢ်တဘ့ၣ်ဒီးဆီဖါတဘ့ၣ်, ဝဲဟ့ၣ်လီၤဝဲဒၣ်လၢနတဲဖိၣ်ဃဲစ့တသ့န့ၣ်နီၤ. ဝဲဟ့ၣ်လီၤဝဲဒၣ်ဖိၣ်ဃဲစ့တသ့တဘျီညါန့ၣ်နီၤ ဒ်သိးလၢနတဲဖိၣ်ဃဲန့ၣ် ဖိၣ်ဃဲန့ၣ် ဝဲထုးထီၣ်ဝဲဒၣ်စ့တသ့ဒီး ဝဲဟ့ၣ်လီၤဒၣ်လၢနတဲကစီၤပၤန့ၣ် ဝဲစံးဘျုးဝဲစံးဖှိၣ်ဒၣ်နတဲကစီၤပၤဝံၤတဘျီညါန့ၣ်နီၤ, အဝဲဃၣ်ခိၣ်နီၤ အဝဲဟးက့ၤလီၤ. အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢနတဲလၢအဒဲန့ၣ်နီၤ, ဟးက့ၤတုၤလၢအဒဲန့ၣ်ဒီး ဘုဝဲဒၣ်ဒီးအဆီဖိန့ၣ်ခံဘ့ၣ်နီၤ, ဘုဝဲဒၣ်ဖဲန့ၣ်ဒီးပှၢ်နီၤ, ကစၢ်န့ၣ်ဒီးဘုဘ့ၣ်ဘုသးတအိၣ်ဘၣ်ဒီး ဘၣ်ဟးဖံးဘၣ်ဟးမၤဘၣ်ဟးတူၢ်ငါအီၣ်ဝဲဒၣ်ကန့ၣ် ကိးမုၢ်နံၤ ဒ်သိးလၢကအီၣ်ဘၣ်မ့ၤအဂီၢ်န့ၣ်နီၤ, ဘၣ်အံးထွဲဘၣ်ကွၢ်ထွဲဝဲဒၣ်ဒီးအဆီန့ၣ်နီၤ, မ့ၢ်ဘၣ်ဃးလၢပှၤမ့ၢ်ဖှံပှၤမ့ၢ်ဖိမ့ၢ်အိၣ်န့ၣ်နီၤ, အဝဲဟးက့ၤဒုးအီၣ်ဝဲဒၣ်ဒီးအဆီန့ၣ်, ဝဲကွၢ်ဝဲဒၣ်အဆီဖဲန့ၣ်နီၤ ထီၣ်ဘးညီလၢနတဲ ဒီဒီနံၣ်နီၤ, တုၤလၢဒီဒီနံၣ်တဘျီညါန့ၣ်ဒီး အဆီဖိသ့ၣ်တဖၣ်န့ၣ်ဒုးနီၤ, အတၢ်ဖးထီၣ်ညီဒုးအိၣ်ညီဒီဒူၣ်ဒီထၢယဲနီၤ, ဒ်သိးလၢနတဲဖိၣ်ဃဲစ့တသ့နီၤ, ပှၢ်နီၤ တထံၣ်ညါဒီးဖိၣ်ဃဲန့ၣ်နီၤ ကျိမ့ၢ်တအိၣ်ဘၣ် စ့မ့ၢ်တအိၣ်ဘၣ်နီၤ, ဝဲဆါအီၣ်ဝဲဒၣ်အဆီန့ၣ်ဒီး ဝဲလဲၤပှ့ၤအီၣ်က့ၤဘုဘ့ၣ်ခါသးဒီးနီၤ, ဝဲတဘၣ်လိၣ်လၢနီၤ ဝဲဟးတီန့ၢ်ပှၤထံလၢၤဘၣ် ဟးဒ့ၣ်န့ၢ်ပှၤထံလၢၤဘၣ်နီၤ, ဖဲန့ၣ်ဆၢကတီၢ်န့ၣ် ဒ်သိးလၢဘုဘ့ၣ်ဘုသးတအိၣ်ဘၣ်ဒီး ဝဲဆါအီၣ်ဆီနီၤ, ဝဲမၤအီၣ်က့ၤဒၣ်နတဲ အနီၢ်ခိသးသမူတကါန့ၣ်နီၤ, တၢ်လၢဖိၣ်ဃဲစ့တသ့န့ၣ်နီၤ, ဝဲဘုဆီအါထီၣ်အါထီၣ်တဘျီညါန့ၣ်နီၤ, အတၢ်ဆိကမိၣ်နီၤ ထီၣ်ဒီးလၢအသီတမံၤနီၤ, တၢ်ဆိကမိၣ်ဒုးထီၣ်ဒီးလၢအသီတမံၤန့ၣ် တၢ်ဒုးနီၤ ပှၢ်နီၤ, ယဘုဆီဒုးနီၤ ဒီဒူၣ်ဒီထၢလံဒီးတၢ်ဒုးနီၤ, ယမ့ၢ်လဲၤပှ့ၤဒီးလၢကျီမိၢ်တဒုဘၣ်ဒီးဒုးကလိၤညါဒၣ်ဟီအံၤနီၤ, ဝဲဒုး ယမ့ၢ်လဲၤပှ့ၤလၢကျီမိၢ်တဒုနီၤ, ယမ့ၢ်ဟးက့ၤဘုတဖိမ့ၢ်အါထီၣ်ဒုးနီၤ, ယမ့ၢ်ဆါထီၣ်နီၤ ယကျိၣ်ဖိစ့ဖိဒုးနီၤ ကအါထီၣ်ညီဒီဒူၣ်ဒီထၢညါနီၤ, ပှၢ်တထံၣ်ညါန့ၣ်နီၤ ဝဲဝံၤထီၣ်ဝဲဒၣ်ဒီးအဆီန့ၣ်နီၤ, ဝဲဝံၤထီၣ်ဝဲဒၣ်ဒီးအဆီတဃာ်န့ၣ် ဝဲလီၤကၠီၤဆါဒၣ်လၢ တဲဒူပူၤသဝီပူၤန့ၣ်နီၤ, ဝဲလဲၤကၠီၤဆါဝဲဒၣ်လၢဒူပူၤသဝီပူၤန့ၣ်နီၤ, ပှၤဒူဖိပှၤသဝီဖိ တဲမုၢ်ဂၤဖးတံၢ်သ့ၣ်တဖၣ်နီၤ, လၢသူၣ်ဘၣ်သးသ့သ့ၣ်တဖၣ်န့ၣ်ဒုးနီၤ, အတၢ်ပှ့ၤစၢၤဝဲအီၤန့ၣ်နီၤ, ဝဲဆါဝဲဒၣ်ဆီဖဲန့ၣ်ဒုး အတၢ်န့ၢ်ညီသၢပီၢ်ယဲနီၤ, အတၢ်န့ၢ်ညီသၢပီၢ်တဘျီညါန့ၣ်နီၤ, တၢ်တီပာ်ဒုးနီၤ လၢနတဲကလဲၤပှ့ၤကျီမိၢ်တဒုဒီးနီၤ ဖိၣ်ဃဲန့ၣ်, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲအီၣ်မ့ၤဝဲအီထံဒုးဝံၤလံနီၤ, ဝဲအီၣ်မ့ၤဝဲအီထံဝံၤတဘျီညါန့ၣ် ဝဲဝံၤဒီးဝဲဒၣ်ဒီးအထၢၣ်ပာ်ပဲဖိတဖျၢၣ်, ဒီးအစ့သၢပီၢ်န့ၣ် ဝဲလဲၤလီၤ. အဝဲလဲၤလဲၤန့ၣ်နီၤ ဝဲလဲၤတုၤညီလၢနတဲကစီၤပၤခူအဝ့ၢ်န့ၣ်နီၤ, ဝဲကွၢ်ဒၣ်နီၤ ကစီၤပၤနီၤ ကျီဖိပနၢ်ဖိထိၣ်ဖိဆီဖိတအိၣ်ဒီဒူၣ်ဒီထၢနီၤ, ဒ်သိးလၢနတဲဖိၣ်ဃဲစ့တသ့န့ၣ်နီၤ ဝဲကွၢ်ဒၣ်တဂ့ၤဘၣ်နီၤ, ဝဲကွၢ်ဝဲဒၣ်တဂ့ၤဘၣ်န့ၣ်ဒီး ဝဲဆဲးလဲၤဝဲဒၣ်န့ၣ်, အဝဲလဲၤလဲၤဒၣ်န့ၣ်နီၤ ဝဲလဲၤတိၢ်နီၣ်ဒၣ်လၢနတဲလၢစ့ဝါလၢန့ၣ်တပၤန့ၣ်နီၤ, လၢစ့ဝါလၢန့ၣ်တပၤန့ၣ် ဝဲတိၢ်နီၣ်ဒီးဝဲဒၣ်ဒီးပှၤဒဲတဖျၢၣ်ယဲနီၤ, ဝဲတိၢ်နီၣ်ဒီးဝဲဒၣ်ဒီးပှၤဒဲတဖျၢၣ်န့ၣ်နီၤ, ဝဲလဲၤဒီး ဝဲကွၢ်ကၠိဃီဒၣ်န့ၣ် တၢ်ဒုးယကဘၣ်လဲၤဃီညီလၢပှၤဒဲတဖျၢၣ်န့ၣ်ဧါဒီးနီၤ, ဖဲန့ၣ်ဆၢကတီၢ်န့ၣ်ဒီး ဝဲလဲၤဃီဒၣ်န့ၣ်, အဝဲလဲၤလဲၤဘူးထီၣ်ဘူးထီၣ်ဘူးထီၣ် ဝဲကွၢ်လၢဒဲတဖျၢၣ်ပူၤ အိၣ်မးလၢဖုသးပှၢ်န့ၣ်တဂၤနီၤနီၤ, ဝဲလဲၤဘူးဒီးဘူးဒီးန့ၣ်နီၤ အဝဲလဲၤတုၤဝဲန့ၣ် ဝဲကိးဝဲ ဝ့ၢ်ဖု, ဝ့ၢ်ဖု, ဘၣ်လီၤတၢ်လံ တဲဝဲ, အါ နအိၣ်ဟဲဖဲလဲၣ်နၤတၢ်လံ, ထံၣ်ဘၣ်န့ၣ်မ့ၢ်နနါနီတဘျီဒီးဖုတဲ, အါ ပှၤတမ့ၢ်ဘၣ်ဖု သးဝဲဒၣ်ဒုးသးအိၣ်လၢသဝီလၢအဃၣ်ဃၢၤတဖျၢၣ်န့ၣ် တဲဝဲ, သးအိၣ်လၢသဝီလၢအဃၣ်ဃၢၤတဖျၢၣ်န့ၣ် ပှၤအံၤ သးဟးဃုပှ့ၤဘၣ်ဃးလၢကျီၢ် တဲဝဲ, ဒ်သိးလၢနတဲ ယဟဲကွၢ်ကျီၢ်မုၢ်ကီးမး လၢကၠီၤပၤအခိဝ့ၢ်န့ၣ်မး တဲဝဲ ကျီၢ်ဒုးအိၣ်ဒီဒူၣ်အိၣ်ဒီထၢ တဲဝဲဖု, ယကွၢ်ဒုးတဂ့ၤနီတဒုဘၣ် တဲဝဲ, အ့ဟ့ဒီးမ့ၢ်ဝဲလဲၣ်နၤတၢ်လံ, ကၠီၤပၤဒီးတၢ်ဖိတၢ်လံၤအိၣ်အါကတၢၢ်ဒီးအကျီၢ်အိၣ်ဒီဒူၣ်ဒီးနကွၢ်ဒီးတဂ့ၤနီတဒု နမၤဒ်လဲၣ်နၤ, အပှၤအံၤ တဲဝဲသးကွၢ်တဂ့ၤဘၣ်ဖု, လၢသးဟဲထံၣ်နကျီၢ်ဖဲစံာ်ပျီပူၤတလိၣ်န့ၣ် အကဲနတၢ်တဲဝဲ, ဒီးကျီၢ်ဖဲစံာ်ပျီပူၤတလိၣ်န့ၣ် အကဲမ့ၢ်ယတၢ်မး တဲဝဲ, ပှၤတဲဝဲ ကျီၢ်တလိၣ်န့ၣ်သးကွၢ်ဂ့ၤနၤ တဲဝဲ, အဒုးနီၤ တဲဝဲနတဆါယါနၤ, ဒီးပှၤမ့ၢ်ပှ့ၤဒုးဆါမး တဲဝဲ ဆါဒုးတၢ်မ့ၢ်ဒၣ်ဆါလၢဂ့ၤထီၣ်တစဲးဖိ, မ့မ့ၢ်လၢနီၤ အမ့ၢ်တိၢ်မ့ၢ်ကွ့ၢ်နူာ်ကွ့ၢ်နီၤဒုး ပှၤတဲဝဲသးတဆါဘၣ် တၢ်တဒူၣ်န့ၣ် ပှၤကွၢ်သးတၢ်တဂ့ၤဘၣ်, ကဲ အဒုးတဲဝဲဖုဒီး မ့တမံၤမ့တမံၤနီၤ, အဒုးတဲဝဲနလဲၤကွၢ်ဝံၤယၤဒုးကသ့ယၤ တဲဝဲ, အါ ပလဲၤကွၢ်ဝံၤနၤသ့ဝဲဒီးတၢ်လံနီၤ, ပှၤနီၤ တထံၣ်ညါန့ၣ်နီၤ ဝဲလဲၤကွၢ်ဒၣ်ကျီၢ်ဒီး ကျီၢ်ဒီးနတဲဒီးဖုသးပှၢ်တၢ်န့ၣ်နီၤ ဝဲကွၢ်ကွၢ်နီၤ ပှၤ ဝဲထံၣ်ဝဲဒၣ်လၢ နတဲကျီၢ်မိၢ်ဃဲၤတဒုနီၤ, ကျီၢ်မိၢ်ဃဲၤတဒုန့ၣ် အိၣ်ညါဃဲၤပဲနီၤ အိၣ်ညါဃံဒၣ်ဘ့ၣ်လီၤနီၤ, ပှၤတဲဝဲဖု နကျီၢ်လၢအဃၣ်ဃၢၤသ့ၣ်တဖၣ်ဒုးနီၤ, သးကွၢ်ဒုးနီၤ အ့ တဲဝဲတဂ့ၤနီတဒုဘၣ်ယဲနၤ သးကွၢ်နကျီၢ်ဒုးနီၤ, အဂ့ၤဒုးအိၣ်တဒုလီၤတဲဝဲ, ဒီးတဲဝဲတၢ်လံၤနကွၢ်ဂ့ၤဖဲလဲၣ်တဒုလဲၣ်နၤတဲဝဲ, အ့ ယကွၢ်ဂ့ၤလၢနကျီၢ်မိၢ်ဃဲၤသံပဲငဲတဒုယဲတဲဝဲ, ပှၤဝဲဒုးဒ်သိးဝၣ်ခီဘၣ်တဒု, ပှၤကျီၢ်တဒုဒုးကွၢ်ဖးဂ့ၤညါတဲဝဲ, တၢ်လံၤနမၤလၢတၢ်တဒုန့ၣ် နကမၤယါလဲၣ်တဲဝဲ, တၢ်တဒုန့ၣ်နီၤ ပှၤတသူဝဲလၢစရီပူၤလၢၤဒီး မ့ၢ်တၢ်မံၤမံၤန့ၣ်နီၤ တီၣ်ထီၣ်ပာ် passport ဒုးန့ၢ်တဘျုးလါလံတဲဝဲ ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲတဲဒၣ်ဖုန့ၣ် ပှၤဖုတဲဝဲတလိၣ်ဘၣ်, ကွၢ်လၢကတီၢ်ဒီးပာ်ထီၣ်ဝဲနီၤ တလိၣ်ဘၣ်နီၤ သးကမၤတၢ်တဒုအံၤလီၤနီၤ, တထံၣ်ညါန့ၣ်နီၤ မ့မ့ၢ်လၢနတဲ အဖုအံၤန့ၣ် တၢ်တဲအီၤ တၢ်လံၤတဲဝဲ, နမ့ၢ်မၤတၢ်တဒုန့ၣ်နီၤ အလုၢ်အပှ့ၤန့ၣ်နီၤ တလိၣ်လၢနဟ့ၣ်ဖုဘၣ်, ဖုဒုးကဟ့ၣ်နၤ free free လီၤတဲဝဲ က့ၤမူတခီ က့ၤမူတခီတဲဝဲ, ခဲကီးဒီး နမ့ၢ်ဟ့ၣ်ဒီးအလုၢ်အပှ့ၤဒီး နက့ၤဘုၣ်ဒီးမ့ၢ်သံလီၤ နကထံၣ်ဒီးလၢဖုတၢ်ကမၣ်လီၤတဲဝဲ, အါ ဖုတသံဘၣ်တသံဘၣ်တဲဝဲ, သးကမၤတၢ်တဒုလီၤတဲဝဲ, ယကပှ့ၤနတၢ်သၢပီၢ်တဲဝဲ, အ့ တၢ်လံၤမၤတဂ့ၤ သၢပီၢ်သၢပၢ်တဲဝဲ က့ၤမူအီၣ်ကန့ၣ်တခီ နမ့ၢ်လီၢ်ကီၢ်န့ၣ်, ပှၤတထံၣ်ညါန့ၣ်နီၤ ဝဲတဲလီၤသးတၢ်ဒီး ဝဲတဲလီၤသးတၢ်နတဲဒီဖုလံၤယါန့ၣ်နီၤ ပှၤနီၤ မ့မ့ၢ်လၢအဖုဒီးကနၣ်တကဲလၢၤနီၤ ပှၤ မ့မ့ၢ်လၢနတဲဖိၣ်ဃဲအီၤန့ၣ်နီၤ တမၤဃုာ်လၢၤယဘၣ်နီၤ တထံၣ်ညါန့ၣ်ဒုး ဝဲမူထီၣ်ဝဲဒၣ်နတဲကျီၢ်မိၢ်ဃဲၤသံတဒုန့ၣ်နီၤ ဝဲကွံာ်လီၤန့ၢ်ဝဲဒၣ်လၢဖုဒၣ်န့ၣ်အစ့သၢပီၢ်န့ၣ်နီၤ အဟံၣ်ဖုတဲဝဲ ကွံာ်လီၤန့ၢ်စ့ဝံၤလံ ယကက့ၤလီၤနီၤ ဝဲမူထီၣ်ဝဲဒၣ်ဒီးနတဲဒီး ကျီၢ်တဒုန့ၣ်နီၤ တထံၣ်ညါန့ၣ်ဒီး အဝဲဃၣ်ခိၣ်န့ၣ်နီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအဒဲန့ၣ် တုၤလၢဝဲဟးက့ၤတုၤလၢအဒဲတဘျီညါန့ၣ်နီၤ ပှၤတထံၣ်ညါန့ၣ် ကျီၢ်တဒုန့ၣ်ဘၣ်ဒီးဒုး အတၢ်တသံဘၣ်န့ၣ်နီၤ အတၢ်အိၣ်တ့ၢ်က့ၤလီၤနီၤ အဝဲကူစါယၢ်ဘျါက့ၤဝဲဒၣ်ကနၤနီၤ ဒုးအီက့ၤဝဲဒၣ်ဘၣ်ဃးလၢနကသံၣ်ကသီၣ်န့ၣ်နီၤ ပှၤတထံၣ်ညါန့ၣ်နီၤ ဝဲကူစါယၢ်ဘျါဒၣ်တၢ်ဘျါလံနီၤ တုၤလၢအတၢ်ဘျါတဘျီညါန့ၣ်နီၤ အတၢ်အီၣ်ဆၣ်ဒုးဂ့ၤထီၣ်လံနီၤ ဝဲအံးဆွဲကွၢ်ဆွဲဒၣ်ဂ့ၤမးနီၤ တဘျီညါန့ၣ် အကျီၢ်မိၢ်ပှၢ်တဒုန့ၣ် အတၢ်ဘီပျံၤနၤနီၤ ပှၤတထံၣ်ညါန့ၣ် ပှၤတထံၣ်ညါဖိၣ်ဃဲန့ၣ်နီၤ ဝဲကွၢ်ဝဲဒၣ်ဒီးကျီၢ်တဒုန့ၣ် ဒ်သိးလၢနတဲကစီၤပၤန့ၣ် ခူဝ့ၢ်ဖဲန့ၣ်တဖျၢၣ်န့ၣ်နီၤ ကစီၤပၤခူဝ့ၢ်ဖဲန့ၣ်တဖျၢၣ်န့ၣ် အိၣ်ဒီးဝဲဒၣ်ဒီးအဖိမုၣ်န့ၣ်အိၣ်တဂၤယဲနီၤ တၢ်လၢအဖိမုၣ်တဂၤန့ၣ်နီၤ မ့ၢ်ယဘၣ်ယမတၤဒုဆူးမတၤဒုဆါလၢာ်န့ၣ်နီၤ တသ့ၣ်ညါယဘၣ်နီၤဝဲန့ၣ် ဒ်သိးလၢနတဲကစီၤပၤဖိမုၣ်တဂၤယဲန့ၣ်နီၤ မ့ၢ်ယမတၤဒုဆူးမတၤဒုဆါအီၣ်လဲၣ်နီၤ ပှၤတသ့ၣ်ညါဝဲဒၣ်ယဘၣ်နီၤ ဟးကူစါယၢ်ဘျါဝဲဒၣ်ဒီးတရူးသရၣ်န့ၣ်နီၤ ပှၤမ့ၢ်ဘၣ်ဃးလၢကျိၣ်ဖိစ့ဖိဒုနီၤ လၢညီနတဲဒီဒူၣ်ဒီထၢညါနီၤ ကူစါယၢ်ဘျါဝဲဒၣ်ဒုးတန့ၢ်ဘၣ်နီၤ တၢ်ဒုးမ့ၢ်ဘၣ်မၤဒီးကလဲၣ်နီၤ ယဟးဃုဒီးတရူးသရၣ်နီၤ တဘျုးဂၤလံဒီး သရၣ်ဒီးယါဝဲဒၣ်တဘျုးဂၤလံဒီး အ့ဟ့ဒီးသးဖိမုၣ်ဂၤဒီးအိၣ်တဆူၣ်ထီၣ်အိၣ်တချ့ထီၣ်ဘၣ် ပှၤတထံၣ်ညါန့ၣ် ကစီၤပၤန့ၣ်နီၤ ကူစါယၢ်ဘျါဒီးကျိၣ်ဖိစ့ဖိဒုးတဲလၢာ်ဒီဒူၣ်လံနီၤ ဘၣ်တနံၤန့ၣ်နီၤ အဝဲတဲလီၤသးဒီး အပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ မ့တမံၤမ့တမံၤဒုးတဲဝဲန့ၣ် လဲၤဃုဝဲလၢနီၤ သရၣ်လၢဒွးတၢ်ဘၣ်ကါတၢ်တီတဂၤ မ့ၢ်ဟဲဝဲလၢယအိၣ်တထံၣ်ယဲနၤ ဒီးယဖိမုၣ်ဒီးကလဲၣ်နၤ ယဟးလူၤဃုယါဘျါဒီးတရူးသရၣ်ဒုးနီၤ တဘျုးဂၤလံဒီး ယါဝဲဒၣ်ဒီး အတၢ်တကိးညါထီၣ်နီတဂၤဒုးမ့ၢ်အလိၣ်ယဲကလဲၣ်နၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ်နီၤ တမၤယံာ်တမၤနီၢ်သးလၢၤဘၣ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ် တမၤယံာ်မၤနီၢ်သးဘၣ်တဘျီညါန့ၣ် အဝဲဟးထီၣ်ဒီးဝဲလဲၤလီၤ အဝဲလဲၤလဲၤန့ၣ် ဝဲလဲၤလီၤတုၤဒၣ်လၢ တဲသဝီတဖျၢၣ်န့ၣ်အပူၤန့ၣ်နီၤ ဝဲလဲၤလီၤတုၤဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ်နီၤ ဝဲလဲၤစးဝဲဒၣ်ဒ်သိးလၢဖါတံၢ်အိၣ်တဂၤယ့ၣ်နီၤ. ဝဲလဲၤစးဝဲဒၣ်လၢဖါတံၢ်တဂၤန့ၣ်နီၤ တမ့ၢ်ဘၣ်တဲဝဲဖါတံၢ်, ဒီးနအိၣ်ဖဲဒူပူၤသဝီပူၤယံၤတဲဝဲ, ဒ်သိးလၢနီၤ သရၣ်လၢဒွးတၢ်ဘၣ်ကါတၢ်တီန့ၣ် တအိၣ်ယၤနၤတဲဝဲ. အၢနီၤနီၤ ယအိၣ်ဖဲဒူပူၤသဝီပူၤန့ၣ်ဒီး သရၣ်လၢဒွးတၢ်ဘၣ်ကါတၢ်တီဒုးအိၣ်ဝဲတဲဝဲ, ဒီးပှၤတမ့ၢ်ဘၣ်နီၤ တဲဝဲဒၣ်အဒုးတဲဝဲဖါတံၢ်, မ့တမံၤမ့တမံၤဒုးနီၤ အကဲဒၣ်လၢနလဲၤဆှၢယၤဒုးကသ့ယၤတဲဝဲ. အါဒီးပလဲၤဆှၢနၤဒုးသ့ဝဲဒီးနီၤ တထံၣ်ညါန့ၣ်နီၤ ပှၤလဲၤဆှၢဝဲလၢနတဲသရၣ်န့ၣ်အဒၢးန့ၣ်နီၤ. ဝဲလဲၤတုၤဒၣ်လၢနတဲသရၣ်န့ၣ်အဒၢးန့ၣ်တဘျီညါန့ၣ်ဒီး ဝဲလဲၤကိးဝဲ, ဝ့ၢ်ဖု, ဝ့ၢ်ဖုဧၢ, တၢ်ကိးဆၢ, အါ တမ့ၢ်ဘၣ် ခါကန့ၣ်ဒီးပှၤတမှံၤဟဲလၢနအိၣ်တဂၤဧၢနၤတဲဝဲ. ပှၤတထံၣ်ညါန့ၣ်ဒီး ဝဲလဲၤထီၣ်ဝဲဒၣ်န့ၣ်, ဝဲလဲၤထီၣ်ဝဲဒၣ်န့ၣ်ဒီး ဘၣ်ဒီးယတၢ်မနုၤလဲၣ်နၤဖုလံၤတဲဝဲ. အၢ တဒံးဘၣ်ဂ့ၤဘၣ်တဲဝဲ ခါကန့ၣ်ဒီးနီၤ ကစၢ်စီၤပၤဒုးမၢလီၤနၤတဲဝဲ. ကစၢ်စီၤပၤန့ၣ်ဒီး မၢနလဲၤလၢအအိၣ်နီတဘျီဖိ, မ့ၢ်ကတဲနၤလၢတၢ်ဂ့ၢ်မတၤဒုးလဲၣ်နီၤ ယတကျၢၤယဘၣ်တဲဝဲ. ဖဲန့ၣ်ဆၢကတီၢ်န့ၣ် ဒ်သိးလၢဖုသးပှၢ်န့ၣ် ကစီၤပၤတၢ်ကလုၢ်လၢဘၣ်ဟဲမၢအီၤန့ၣ်နီၤ မၤတသ့မၤတဘၣ်ဘၣ်နီၤ. ဝဲဘၣ်ဟူးထီၣ်ဒီးနီၤ ဝဲဘၣ်လဲၤလီၤနီၤ. အဝဲလဲၤလဲၤန့ၣ်နီၤ ဝဲလဲၤတုၤလၢနတဲကစၢ်စီၤပၤအိၣ်န့ၣ်, ဝဲလဲၤတုၤလၢနတဲကစၢ်စီၤပၤအိၣ်တဘျီညါန့ၣ် ဒီးကစၢ်စီၤပၤအီၤန့ၣ်နီၤ တၢ်စးပှၢ်တဲဝဲဖုနီၤ တဒံးဘၣ်ဂၤဘၣ်အံၤနီၤ, ယမၢလၢပှၤလဲၤကိးနၤန့ၣ်နီၤ ယတၢ်ပိာ်ယတၢ်တဲဒီးနၤဒုးအိၣ်ညီတစဲးဖိဧၢနၤတဲဝဲ. အၢဒီးလိၣ်ဝဲလဲၣ်နၤတဲဝဲ တၢ်ပိာ်တၢ်တဲမ့ၢ်အိၣ်ဒီးနီၤ တဲယၤ, တဒံးဘၣ်ဂၤဘၣ်အံၤနီၤ ယဖိမုၣ်တဂၤဒီးနီၤ မ့ၢ်ယဘၣ်ယဲၢ်မတၤဒုးဆူးမတၤဒုးဆါလဲၣ်နၤတဲဝဲ, ယတသ့ၣ်ညါဘၣ်နီၤ. ပှၤအံၤနီၤ ခီမ့ၢ်လၢဝဲဆိးက့လီၤတဘျီညါန့ၣ်ဒီး ယဟးကူစါယါဘျါနီၤ, ဘၣ်ဃးလၢနတဲတရူးသရၣ်နီၤ အိၣ်ညီတဘျုးဂၤလံနီၤ. ဟးကူစါယါဘျါသရၣ်ဒ် အိၣ်မးတဘျုးဂၤလၢခိၣ်ဃိန့ၣ်နီၤ, သရၣ်န့ၣ် ယၤဝဲဒၣ်ဒီးတဘၣ်ဘၣ်ဒီး အိၣ်မးဒ်လီၢ်လီၢ်လီၤတဲဝဲ, ဒီးယဆိကမိၣ်လၢနကမၢလၢနဒွးပၠးတထံၣ်နၤတဲဝဲ. ပှၤတထံၣ်ညါန့ၣ်နီၤ ဒ်သိးလၢနတဲကစီၤပၤန့ၣ်ဟီန့ၣ် ဝဲတီၣ်ထီၣ်ဝဲဒၣ်ပှဲၤန့ၣ်, ဝဲတီၣ်ထီၣ်ဝဲဒၣ်ပှဲၤဝံၤတဘျီညါန့ၣ်ဟီန့ၣ် ဒ်သိးလၢနတဲ အကဲဒၣ်သရၣ်န့ၣ်နီၤ တၢ်ဒွးန့ၢ်အီၤလီၤ. ဝဲဒွးဒွးဒွးပှၢ်နီၤ, တထံၣ်ညါန့ၣ်ဒီးတၢ်ဒွးထီၣ်လံနီၤ, ဝဲဒွးဝဲဒၣ်ဖဲန့ၣ်ဒီး တဝီခံဝီသၢဝီယဲနီၤ, တုၤလၢသၢဝီပှဲၤထီၣ်တဘျီညါန့ၣ်နီၤ ဝဲတဲဒၣ်ဒ်သိးလၢနတဲဖိဒိၣ်ကစီၤပၤန့ၣ်, ကဲ အဒုးတဲဝဲဖိဒိၣ်ကစီၤပၤဧၢ, ခါကန့ၣ်ဒုးဘၣ်ဃးလၢတၢ်ဂ့ၢ်တၢ်ကျိၤနီၤ သးကတဲပၠးနၤနီၤ, နဖိမုၣ်န့ၣ်နီၤ နမ့ၢ်အဲၣ်ဒိးက့ၤလၢ ဒ်သိးလၢအဘျါတၢ်ဆူးတၢ်ဆါဘျါန့ၣ်နီၤ, နကဘၣ်လဲၤဃုန့ၢ်အီၤလၢဘၣ်ဃးလၢကျီတဒုနီၤ, နကဘၣ်လဲၤဃုန့ၢ်အီၤကျီန့ၣ်နီၤ ကဘၣ်မ့ၢ်ဒ်သိးလၢ ကျီလၢနတဲပှၤဖှီၣ်ဖိယာ်ဖိဒ်သိးလၢဖိၣ်ဃဲန့ၣ်အကျီန့ၣ်ဧါဒီးနီၤ, မ့မ့ၢ်ပှၤဒူဖိပှၤတဝီဖိပှၤတၢ်အိၣ်ပှၤတၢ်ယၢၤကျီဒုးတန့ၢ်ဘၣ်နီၤ, ကဘၣ်မ့ၢ်လၢဖိၣ်ဃဲဒၣ်န့ၣ်အကျီန့ၣ်လီၤ. တၢ်လၢဖိၣ်ဃဲဒၣ်န့ၣ် အကျီတဒုန့ၣ်နီၤ ကျီမိၢ်ပှၢ်လီၤတဲဝဲ, ဝဲန့ၣ်နီၤ နလဲၤဃ့ပှ့ၤအတၢ်မ့ၢ်န့ၢ်န့ၣ် ဝဲဒုးတလိၣ်ဘၣ်, နဟးက့ၤလုၢ်ထီၣ်လၢကျီတဒုန့ၣ်ဒုး ဝဲန့ၣ်ဒုးနဖိမုၣ်ဒၣ်နီၤ ကဆိးက့ဝဲဒုးကဘျါဝဲတထံၣ်ဃီလီၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤန့ၣ်သ့ၣ်ညါဝဲဒၣ်တၢ်ဆၢဖဲန့ၣ်တဘျီညါန့ၣ်နီၤ, တၢ်ဒုးမ့ၢ်ကဘၣ်လဲၤဃုယဲၢ်ကျီဖဲလဲၣ်နၤတဲဝဲဖါတံၢ်, ပှၤမ့မ့ၢ်လၢယကျီဒုးအိၣ်ဒီဒူၣ်အိၣ်ဒီထၢတဲဝဲ, မ့ၢ်တဲဝဲ နကျီဒုးအိၣ်ဒီဒူၣ်အိၣ်ဒီထၢန့ၣ်မ့ၢ် တမ့ၢ်လၢ နကျီသ့ၣ်တဖၣ်အံၤဘၣ်တဲဝဲ ကဘၣ်မ့ၢ်လၢဖိၣ်ဃဲဒၣ်န့ၣ်အကျီန့ၣ်လီၤနီၤ. ပှၤမၤတသ့မၤတဘၣ်ဘၣ် အဒုးနီၤ ခါကန့ၣ်ဒ်သိးလၢဖါတံၢ်တချုးအါဘၣ်နီၤ, ဝဲစံးဘျုးဝဲစံးဖှိၣ်ဝဲဒၣ်လၢနတဲဖါတံၢ်သရၣ်န့ၣ်ဝံၤတဘျီညါန့ၣ်, ဝဲန့ၣ်ဖါတံၢ်သရၣ်န့ၣ် ဝဲဟးက့ၤဝဲဒၣ်န့ၣ်နီၤ, လၢမုၢ်ဆ့ၣ်ထီၣ်ဒီးတဂီၢ်န့ၣ်နီၤ ဝဲဟးကိးဖှိၣ်ဝဲဒၣ်နတဲအပျဲၢ်ဖိဘီၣ်ဖိလံနီၤ. ဝဲကိးဖှိၣ်ဝဲဒၣ်အပျဲၢ်ဖိဘီၣ်ဖိတဘျီညါန့ၣ်နီၤ ကဲအပျဲၢ်ဖိဘီၣ်ဖိနီၤ, ခါကန့ၣ်နီၤ သုကဘၣ်လဲၤဃုန့ၢ်ယၤလၢကျီနီၤ, ဘၣ်ဃးလၢဖိၣ်ဃဲဒၣ်န့ၣ်အကျီန့ၣ်နီၤ, မ့ၢ်အတၢ်အိၣ်လိၤဖဲလဲၣ်နီၤ ဖိၣ်ဃဲဒၣ်ဒုးအိၣ်လိၤဖဲလဲၣ်နီၤ ပတယာ်တဘၣ်ဘၣ်တဲဝဲ. အဂ့ၤလံနီၤ, ဝဲကိးဖှိၣ်ဝဲဒၣ်အပျဲၢ်ဝံၤတဘျီညါန့ၣ် ဝဲဟ့ၣ်လီၤဝဲဒၣ်ဒီး ကျိၣ်ဖိစ့ဖိန့ၣ်နီၤ, ဝဲဟ့ၣ်လီၤဝဲဒၣ်ဒီးကျိၣ်ဖိစ့ဖိန့ၣ်နီၤ တဂၤသၢပီၢ် တဂၤသၢပီၢ်ပြးလီၤနီၤ. ပှၤတုၤလၢဝဲဟ့ၣ်လီၤဝဲဒၣ်ဝံၤတဘျီညါန့ၣ်နီၤ အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ တမၤဃၢခိၣ်ဒီးမၤဃၢခံလၢၤဘၣ်နီၤ, ဟူးထီၣ်ဒီးဝဲလဲၤဝဲဒၣ်လီၤ. အဝဲလဲၤလဲၤန့ၣ် ဟးဃုပှၤတဝီလၢအံၤဖျၢၣ်လၢအံၤဖျၢၣ်နီၤ ပှၤဟးလူၤကး ဟးလူၤကးဝဲဒၣ်မုၢ်ဘၣ်ဒီး နတဲကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ဟးလူၤကး ဟးလူၤကးမုၢ်ဘၣ်နီၤ တထံၣ်နတဲဖိၣ်ဃဲအဟံၣ်နီတဂၤနီၤ, ဒ်သိးလၢနတဲအလီၢ်ခံကတၢၢ်န့ၣ်နီၤ အိၣ်ဒီးတဂၤအံၤနီၤ အပျဲၢ်လၢလီၢ်ခံကတၢၢ်န့ၣ်နီၤ ဝဲလဲၤဝဲဒၣ်န့ၣ်နီၤ ဝဲတိၢ်ဝဲဒၣ်ဒီးနတဲဖိၣ်ဃဲန့ၣ်တဂၤအံၤနီၤ ဖိၣ်ဃဲန့ၣ်အိၣ်လၢနတဲသဝီဃၢၤနီၤ ပှၤနတဲဖိၣ်ဃဲန့ၣ်နီၤ ဒီးဝဲဒၣ်ဒီးကျီဆၣ်န့ၣ်နီၤ ပှၤမ့မ့ၢ်လၢနတဲကစီၤပၤပျဲၢ်ဖိဘီၣ်ဖိတဂၤန့ၣ်ဒီး ဝဲလဲၤဃီလံနီၤ, ဝဲလဲၤဃီၤလဲၤဃီၤလဲၤဃီၤတုၤလၢတဲဖိဒိၣ်ဖိၣ်ဃဲအိၣ်န့ၣ်နီၤ. တုၤလၢဝဲလဲၤတုၤဃီၤဒၣ်လၢဖိဒိၣ်ဖိၣ်ဃဲအိၣ်တဘျီညါန့ၣ်နီၤ ပှၤနီၤ ဝဲစံးဒၣ်ဖိဒိၣ်ဖိၣ်ဃဲန့ၣ် ဒီးနအိၣ်ဒၢးတဖျၢၣ်ဒီးနအိၣ်တဂၤလၢ်တဲဝဲ. ဒီးတဲဝဲဖါတံၢ် ဘၣ်ဃးလၢသးဒၢးတဖျၢၣ်နီၤ သးအိၣ်တဂၤလီၤတဲဝဲ. ပှၤဒီးတဲဝဲနအိၣ်တဂၤဒီးနဘုမၤလၢကျီတဒုယဲၢ်မးတဲဝဲ. သးဘုဒီးသးကျီတဒုနီၤ သးလဲၤဟံးန့ၢ်ခိၣ်တီန့ၣ် သးကျီတဒုဘၣ်လိၣ်တဲဘၣ်နီၤ အိၣ်တ့ၢ်က့ၤလၢအတၢ်ကသံလီၤနီၤ. အိၣ်တ့ၢ်က့ၤလၢအတၢ်ကသံအခိၣ်ဃိန့ၣ်ဒီး သးဟးက့ၤကူစါယါဘျါက့ၤအီၤ ဒ်သိးလၢသးကျီန့ၣ်မး ခါကန့ၣ်ဒီးအတၢ်ဘျါမူနီၢ်လံတဲဝဲ. ပှၤနီၤ တမ့ၢ်ဘၣ်ဟဲနၤ ဖိဒိၣ်ဖိၣ်ဃဲ အဲၣ်ဒိးစံးနၤတၢ်တမံၤဟဲနၤတဲဝဲ. ဒီးနအဲၣ်ဒိးစံးမနုၤဒုလဲၣ်ဟဲနၤ နစံးသ့ဒီးတဲဝဲ. အတဒံးဘၣ်ဂၤဘၣ်အံၤနီၤ ခါကန့ၣ်ဒီးကစီၤပၤန့ၣ်နီၤ မ့ၢ်ပဟးလူၤဃုပှ့ၤန့ၢ်အီၤကျီန့ၣ်တဲဝဲ. ကဘၣ်မ့ၢ်လၢပှၤဖိၣ်ဃဲအကျီန့ၣ်နီၤ အခိၣ်ဃိန့ၣ်ဒီး ယဆိကမိၣ်ဒီးနၤဒုးနအိၣ်တဂၤဒီးနကဲဖိၣ်ဃဲလၢ်ဒုးနီၤ. သးဝဲဒၣ်ဒုးသးကဲဖိၣ်ဃဲလီၤနီၤ. သးမိၢ်တအိၣ်ဘၣ် ဒီးသးပၢ်တအိၣ်ဘၣ်တဲဝဲ သးအိၣ်တဂၤလီၤနီၤ. ဘၣ်ပိတဲဝဲဖိဒိၣ် မ့မ့ၢ်ကါန့ၣ်ဒုး ခါကန့ၣ်ဒ်သိးလၢကစီၤပၤတၢ်မိၣ်န့ၢ်သးလီဒုးနီၤ ဘၣ်ဃးလၢနကျီတဒုနီၤ နကဆါတဲဝဲ. သၢပီၢ်န့ၣ်တဲဝဲကပှ့ၤလီၤတဲဝဲ. အါ သၢပီၢ်ဒုးနီၤ တဆါဘၣ်တဲဝဲ လွံၢ်ပီၢ်မးသးတဆါဒံးဘၣ် ဘၣ်ဃးလၢ လွံၢ်ပီၢ်မးသးတဆါဒံးဘၣ်နီၤ တဲဝဲ ဘၣ်ဃးလၢသးကျီအံၤနီၤ သၢပီၢ်န့ၣ်တဲတဂ့ၤတဲဝဲ. ဝ့ၢ်နီၤ တထံၣ်ညါန့ၣ်ဒုး ကစီၤပၤပျဲၢ်ဖိဘီၣ်ဖိန့ၣ် ဝဲကနၣ်ထံယါလံ ဒီး ကျီဒီးဃ့ပှ့ၤဒၣ်သၢပီၢ်လံဒီးတဆါဒံး ဒီးတမ့ၢ်ဘၣ်ယဲနၤတဲဝဲဖါတံၢ် ဒီးလၢခူပူၤလၢဝ့ၢ်ပူၤနီၤ ကစီၤပၤဒီးအကျီဒီးအိၣ်ဒီဒူၣ်ဒီထၢဒီး မ့ၢ်မၤန့ၢ်ဝဲတဒုမးတဲဝဲ. ဒီးယဒၣ်ဒီးယကျီဒီးအိၣ်တဒုဒီးဟဲဃ့ဆဲးဒီးလၢယကျီတဒုကလဲၣ်နၤနီၤ သးတဟ့ၣ်ဘၣ်တဲဝဲ သးတဟ့ၣ်ဘၣ်. ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်နီၤ မၤတသ့မၤတဘၣ်ဘၣ်. အဝဲဃၣ်ခိၣ်ဒီးနီၤ အဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ် တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်ဒီး ပှၤတထံၣ်ညါန့ၣ် ဝဲစံးဝဲ ပျဲၢ်ဖိဘီၣ်ဖိန့ၣ် ဒီးဖိလီၤတဲဝဲ ပျဲၢ်ဖိဘီၣ်ဖိ ယမၢသုလဲၤဃုပှ့ၤညါလၢကျီဒီးသုဟးဃုတဘၣ်ယၤနီၤ. မ့မ့ၢ်လၢအပျဲၢ်ဂုၤဂၤသ့ၣ်တဖၣ်န့ၣ် ဒုးတၢ်တဲအီၤဒီးပှၤအံၤ တဲဝဲ ဟးဃုန့ၢ်အီၤဒုးတဘၣ်ဘၣ် တဲဝဲ ဟးဃုပှၤတဝီဒုးနီၤ ဒ်သိးလၢပဟးဃုပှၤတဝီန့ၣ်နီၤ တဖျၢၣ်ဘၣ်တဖျၢၣ်နီၤ တဖျၢၣ်ဘၣ်တဖျၢၣ်ဒီးပဃုတဘၣ်ဘၣ်တဲဝဲ. လၢအပျဲၢ်ဝဲဒၣ်န့ၣ်နီၤ တၢ်တဲအီၤတမ့ၢ်ဘၣ် အဒုးတဲဝဲကစၢ်စီၤပၤ ဒ်သိးလၢယဲန့ၣ်မးနီၤ ယထံၣ်မးဘၣ်ဃးလၢဖိၣ်ဃဲန့ၣ်အိၣ်ဝဲဒၣ်တဂၤနီၤ. ဖိၣ်ဃဲန့ၣ်အိၣ်ဝဲဒၣ်တဂၤ ဒီးဘုၣ်ဝဲဒၣ်ဒီးအကျီတဒုန့ၣ်တဲဝဲ. ဘုၣ်ဝဲဒၣ်ဒီးအကျီတဒုန့ၣ် ဒီးယဃ့ပှ့ၤတၢ်န့ၣ် ဒီးဝဲတဲယၤဒီးလၢကစီၤပၤမးအကျီဒီးအိၣ်ဒီဒူၣ်အိၣ်ဒီထၢဒီး ယကျီဒီးအိၣ်တဒုဒီးဟဲဃ့ပှ့ၤဆဲးအဲၣ်ဒၣ်ဟီဧါတဲဝဲ. ဒီးယဃ့ပှ့ၤတၢ်ဖဲန့ၣ်သၢပီၢ်နီၤ. ယဃ့ပှ့ၤတၢ်သၢပီၢ်န့ၣ် ဝဲတဲယၤ သၢပီၢ်န့ၣ်တဲဒံးတဂ့ၤ လွံၢ်ပီၢ်မးသးတဆါဘၣ်တဲဝဲ. ဝ့ၢ်နီၤ တထံၣ်ညါန့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒီးကစီၤပၤဒုးမၤတသ့မၤတဘၣ်ဘၣ်. ကဲ ပျဲၢ်ဖိဘီၣ်ဖိ မ့တမံၤမ့တမံၤနီၤ လိဂီၤန့ၣ် လဲၤကၠီၤန့ၢ်လၢကယဲၢ်ပီၢ်တဲဝဲ. လဲၤကၠီၤန့ၢ်လၢကယဲၢ်ပီၢ်န့ၣ်ဒီးနီၤ လဲၤတဲဘၣ်အီၤနီၤ ကပှ့ၤနၢ်ယဲၢ်ပီၢ်, ယဲၢ်ပီၢ်တကြၢးဘၣ်လဲၤဆါဝဲဒၣ်ကဲလံနီၤ. ဆါဝဲမ့ၢ်တကဲဒံးဘၣ်န့ၣ်နီၤ ဝဲန့ၣ်နီၤ မၤတသ့မၤတဘၣ်ယဲၢ်ဘၣ်နီၤ. လၢမုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤပျဲၢ်ဖိဘီၣ်ဖိတဂၤန့ၣ် ဒီးဝဲလဲၤဒီးဝဲဒၣ်န့ၣ် အဝဲလဲၤလဲၤန့ၣ် ဝဲလဲၤတုၤလၢနတဲလၢဖိၣ်ဃဲအိၣ်န့ၣ် ဝဲလဲၤတုၤလၢဖိၣ်ဃဲအိၣ်န့ၣ်နီၤ ဖိၣ်ဃဲကွၢ်ကၠိဝဲဒၣ်အံၤဒီး ပှၤတဂၤလၢပၢၢ်ထီၣ်ဒီးလံမၢနီၤ. ပှၤနီၤ တမ့ၢ်ဒံးဘၣ်ဂၤဘၣ်အံၤနီၤ ဖိဒိၣ်ဖိၣ်ဃဲ ဒ်သိးလၢဖါတံၢ်ဟဲလၢနအိၣ်ဒီးနီၤ တၢ်ဂ့ၢ်တၢ်ကျိၤဒုးအိၣ်ဒံးတမံၤနၤလဲၣ်ဝဲ. ဒီးမတၤဒုးဂ့ၢ်မတၤဒုးကျိၤလဲၣ်နၤ တၢ်ဂ့ၢ်တၢ်ကျိၤကဘၣ်မ့ၢ်လၢကျီတဒုလၢ်ဒီးနၤဒုး ဒ်သိးလၢနတဲန့ၣ်လီၤတဲဝဲ. ဒီးမဟါဒုးနီၤ ယဃ့ပှ့ၤနတၢ်သၢပီၢ် နတဲဒုးနဆါတကဲဘၣ် နကကိးလွံၢ်ပီၢ်မ့ၢ်ဧါ. အါ လွံၢ်ပီၢ်န့ၣ်တဲဒံးတဂ့ၤနီၤ. လွံၢ်ပီၢ်န့ၣ်တဲဒံးတဂ့ၤ ယဲၢ်ပီၢ်မးသးတဆါဘၣ်နီၤ သးကျိတဒုလဲၣ်တဲဝဲ. သးအဲၣ်အီၤဒိၣ်ကတၢၢ်လီၤနီၤ နကဟဲဃ့ပှ့ၤနီၤ ဖဲလွံၢ်ပီၢ်ပတီၢ်န့ၣ်ဒုး ယဲၢ်ပီၢ်မးတဆါဒံးဘၣ်နီၤ. ပှၤတထံၣ်ညါဒီး ပှၤကစီၤပၤ ပျဲၢ်ဖိဘီၣ်ဖိဒီးနီၤ အဝဲတဲဝ့ၢ်ဝဲတဲဝီၤဖိၣ်ဃဲဖဲနီၤ ပှၤမ့မ့ၢ်လၢဖိၣ်ဃဲဒုးဖျဲးစ့ယါဒီးနီၤ ဖိၣ်ဃဲန့ၣ်နီၤ ဘျံးကဒံဘျံးကဒါ ပှၤတဘျီညါန့ၣ်နီၤ အဝဲတဲတဲအ့ဟ့ဒီး မုၢ်လီၤဘၣ်လံဒီး ပှၤတဲဝဲဖိဒိၣ်ဖိၣ်ဃဲ နၤဒုးအ့ မၤတဘၣ်လၢၤဘၣ် တဲဝဲသးကက့ၤလီၤနီၤ. ပှၤတထံၣ်ညါန့ၣ်ဒီး အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ်နီၤ. အဝဲဟးက့ၤဟးက့ၤဒီး အဝဲဟးက့ၤတုၤလၢနတဲလၢကစၢ်စီၤပၤအိၣ်န့ၣ် ဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ် ဒီးကစၢ်စီၤပၤစံးဖဲလီၤနီၤ တဲဝဲပျဲၢ်ဖိဘီၣ်ဖိ ယမၢလီၤနၤဒီးတဘျီဘျီဒီးနပၢၢ်ထီၣ်ခီလီၤလီၤ ခံဘျီဘျီဒီးနပၢၢ်ထီၣ်ခီလီၤလီၤ အ့ တဒံးဘၣ်ဂၤဘၣ်အံၤ တဲဝဲကစၢ်စီၤပၤဧၢနီၤ ယဃ့ပှ့ၤတၢ်န့ၣ် ယဃ့ပှ့ၤလံနီၤ ယဲၢ်ပီၢ်န့ၣ်တဆါဝဲဒၣ်ဒံးတဲဝဲ မၤထီၣ်ကလဲၣ်နီၤတဲဝဲ. ပှၤတထံၣ်ညါန့ၣ်နီၤ ကစီၤပၤဒုးခိၣ်သၣ်ဃံသးယါနီၤ လဲၤန့ၢ်အီၤဒီးအဖိမုၣ်ဒီးဒုးနီၤ တဲခိၣ်လ့နၢ်လ့ခိၣ်ဆူၣ်လီၤထဲးလၢဒီးနီၤ အိၣ်တ့ၢ်က့ၤအဃံဒၣ်ဘ့ၣ်ဒီးနီၤ ပှၤနီၤ မၤတသ့မၤဒီး ကစီၤပၤဒုးနီၤ ဒ်သိးလၢနတဲ ကျိၣ်စ့အိၣ်ဒီးနီၤ ဝဲထုးဒီးလီၤနီၤ ကဲ ပျဲၢ်ဖိဘီၣ်ဖိ မ့တမံၤမ့တမံၤနီၤ တဲဝဲ လဲၤဃ့ပှ့ၤဒီးတၢ်ဒ်အလိၣ်ဂီၢ်န့ၣ် ဃ့ပှ့ၤတမၢန့ၣ် တဲဝဲ တမၢဒုးဆါဘၣ်ကဲလံနီၤ မ့မ့ၢ်လၢ က့တမၢဒုးနီၤ နမ့ၢ်ပှ့ၤဒံးကျီၢ်လၢအဂၤဒုးန့ၢ်ဒီဒူၣ်ဒီထၢလီၤ တဲဝဲ အၢဒီးနီၤ ပှၤတထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ် မုၢ်ဆ့ၣ်ထီၣ်ဒီးနီၤ ဝဲဟးထီၣ်နုာ်ဝဲလဲၤဒီးလီၤနီၤ ဝဲအီၣ်မ့ၤအီထံဝံၤန့ၣ် ဝဲလဲၤလဲၤဒၣ်န့ၣ် ဝဲလဲၤတုၤဒီးလၢနတဲဖိၣ်ဃဲအိၣ်န့ၣ်နီၤ ဖိၣ်ဃဲကွၢ်ကၠိဒီးအ့ဟ့ဒီး ပှၤတဂၤဒုးဟဲပၢၢ်ထီၣ်မးတနံၤတဘျီတနံၤတဘျီအံၤ မၤဒီးကၢ်လဲၣ်နီၤ ဝဲလဲၤတုၤဒီးဝဲန့ၣ်နီၤ ပှၤတမ့ၢ်ဘၣ် ဖိဒိၣ်ဖိၣ်ဃဲတၢ်ဒုးပှၤ ဒ်သိးလၢဖါတံၢ်နီၤ ဘၣ်ဟဲလၢနအိၣ်တနံၤတဘျီတနံၤတဘျီပှ့ၤဒီးတၢ်ဘှံးညီဖါတံၢ်သးလၢလံမၢ ပှၤအဝဲတဲဒၣ်ဖါတံၢ်န့ၣ် ဒီးဖါတံၢ်ပှၤတမၢနဟဲနီတဂၤဧါနၤ အိၣ်ဝဲနကစၢ်စီၤပၤမၢလီၤနၤဒီး နဘၣ်ဟဲဝဲတဲဝဲ တမ့ၢ်လၢယမၢနဟဲနီၤ ပှၤတထံၣ်ညါန့ၣ်နီၤ ဖါတံၢ်နီၤ ဝဲတဲဆၢက့ၤတၢ်ဒုးတဘၣ်လၢၤဘၣ်နီၤ ပှၤမၤတဘၣ်ဘၣ်တဲဝဲဖိဒိၣ်ဖိၣ်ဃဲ ဒ်သိးလၢနီၤ နတဲမဟါဒုးနီၤ ယဲၢ်ပီၢ်ဃုပီၢ်နတဆါဘၣ် ဒီးခါက့ၤန့ၣ်နီၤ ကစီၤပၤန့ၣ် ဟ့ၣ်လီၤယၤစ့တမၢတဲဝဲ ကစီၤပၤန့ၣ် ဒီးဝဲဟ့ၣ်လီၤယၤစ့တမၢန့ၣ်ဒုး ပှၤအံၤတထံၣ်ညါဒုး ကြၢးဘၣ်လၢနဘၣ်မၤလံတဲဝဲ ဒုးတဲဝဲဖိဒိၣ်ဧၢနီၤ ပှၤတထံၣ်ညါန့ၣ် ဖိၣ်ဃဲန့ၣ် ဝဲတယာ်ထံတယာ်ထံအ့ဟ့ဒီး မ့ၢ်ဝဲလဲၣ်နၤ ကစီၤပၤဒီးမၢညီအပျဲၢ်ဖိဘီၣ်ဖိဒီးဟဲဃ့ကျီၢ်နတဲတနံၤတဝီတနံၤတဝီကိးမုၢ်နံၤနီၤ ပှၤနီၤ ဖဲန့ၣ်ဆၢကတီၢ်န့ၣ် ဖိၣ်ဃဲဒုးဝဲတဟ့ၣ်ဒံးဘၣ်နီၤ ဖိၣ်ဃဲန့ၣ်တဟ့ၣ်ဒံးဘၣ်နီၤ ဖိၣ်ဃဲတဲအီၤ ပှၤဖါတံၢ် တမၢန့ၣ်တဲရံၤတဲဝဲ ယဲမၢမးသးတဆါဘၣ်နီၤ ဝ့ၢ် တထံၣ်ညါန့ၣ်ဒုး ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိန့ၣ် ဝဲကနၣ်ထံဂၤန့ၣ် အုဟၢ ကျီၢ်တဒုယဲၢ်မၢဝဲဒုးနမၤပ့ၢ်လၢၤဝံၤလံနီၤ တဲဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိန့ၣ်နီၤ ဝဲတတဲအါတၢ်လၢၤဘၣ်နီၤ ဝဲတတဲအါတၢ်လၢၤဘၣ်န့ၣ်နီၤ ဝဲဃၣ်ခိၣ်န့ၣ်ဒီး ဝဲဟးက့ၤဝဲဒၣ်လီၤနီၤ အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ်နီၤ ပှၤနီၤ ဒ်သိးလၢကစၢ်စီၤပၤသ့ၣ်နီၤ ဝဲကွၢ်လီၤဝဲဒၣ်ဒီး ဒီးကလဲၣ်ခီလဲၣ်နၤ ယပျဲၢ်ဖိတဂၤဒီး ယမၢလီၤတဘျီဘျီဒီးပၢၢ်ထီၣ်ခီလီၤလီၤ မၢလီၤခံဘျီဘျီဒီးပၢၢ်ထီၣ်ခီလီၤလီၤ ပှၤနီၤ တထံၣ်ညါန့ၣ်ဒီး ဝဲကးဒၣ်ပျဲၢ်ဖိန့ၣ်နီၤ ဒီးတမ့ၢ်ဘၣ်အံၤနၤ တဲဝဲပျဲၢ်ဖိဘီၣ်ဖိ ဒီးယမၢလီၤနၤဒီးတဘျီဘျီဒီး နဟးက့ၤပၢၢ်ထီၣ်ခီလီၤလီၤလီၤ တဲဝဲ ဒီးတၢ်မၤတဘၣ် တဲဝဲကစၢ်စီၤပၤဧၢနီၤ ဃ့ၢ်ပှ့ၤဒီးဃ့ၢ်ပှ့ၤတန့ၢ် တၢ်နမၤသ့မၤဘၣ်ဝဲလံနီၤ မ့တမံၤမ့တမံၤဒီး တဲဝဲ ခဲမုၢ်ဆ့ၣ်လဲၤဝဲလၢ ဒ်သိးလၢနကစၢ်တထံၣ်ယဲနၤ တဲဝဲ နမ့ၢ်လဲၤဒ်သိးလၢနကစၢ်ဒီးနီၤ ဘၣ်သ့ၣ်သ့ၣ်ဒီးကန့ၢ်ကြီ မ့ၢ်လဲၤလၢပှၤနီၤ တန့ၢ်ဘၣ်နီၤ ဖိၣ်ဃဲဒၣ်ဒီးဖိၣ်ဃဲဖးလံာ်တကံနီၤလၢကညီညါ တဲဝဲ ဂ့ၤလံတဲဝဲ ပှၤတထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီတဂီၤန့ၣ် ဒ်သိးလၢနတဲကစီၤပၤန့ၣ်နီၤ ဒ်သိးလၢနတဲကစီၤပၤန့ၣ်ဒီး ဝဲအီၣ်မ့ၤဝဲအီထံဒ်ဝံၤလံနီၤ အီၣ်မ့ၤအီထံဝံၤတဘျီညါန့ၣ်နီၤ ဝဲကိးထီၣ်ဝဲဒၣ်ဒီးအပျဲၢ်ဖိတဂၤန့ၣ် ဝဲကိးထီၣ်ဝဲဒၣ်ဒီးအပျဲၢ်ဖိတဂၤန့ၣ်နီၤ ဝဲဝံၤထီၣ်ညါဒီးအစ့တထၢၣ်ယဲနီၤ ပှၤဝဲကိးလိာ်ဝဲလံနီၤ မ့မ့ၢ်တၢ်မံၤ ဝဲဝံၤထီၣ်ဒီးအစ့တထၢၣ်န့ၣ်နီၤ ဝဲလဲၤဝဲဒၣ်န့ၣ် ဝဲလဲၤလဲၤ လဲၤတုၤလၢနတဲဖိၣ်ဃဲအိၣ်န့ၣ်နီၤ လဲၤတုၤလၢဖိၣ်ဃဲအိၣ်တဘျီညါန့ၣ် ဘၣ်ဒီးလၢနတဲဖိၣ်ဃဲန့ၣ် အိၣ်လၢနတဲဟံၣ်လီၢ်ခံနီၤ ဟဲကိးဝဲ ဝ့ၢ်ဖိဒိၣ်ဖိၣ်ဃဲ ဝ့ၢ်ဖိဒိၣ်ဖိၣ်ဃဲ ဟၢ ဒီးမ့ၢ်ယမရၤဟဲကိးဒီးယၤတဂၤလဲၣ်နၤနီၤ ပှၤတထံၣ်ညါန့ၣ် ဖိၣ်ဃဲန့ၣ်ဒုး ဝဲဟဲလဲၤထီၣ်ကိာ်ဘိလံနီၤ ဝဲဟဲလဲၤထီၣ်ကိာ်ဘိန့ၣ်ဒီး ဝဲကွၢ်ထီၣ်ဒၣ် ဘၣ်ဒီးလၢနတဲကစီၤပၤတဂၤ ပှၤတထံၣ်ညါန့ၣ်ဒီး ဘၣ်ဒီးယတၢ်မနုၤလဲၣ်နၤ တဲဝဲဖါတံၢ်စီၤပၤ ဒီးယအိၣ်ဒီးယအိၣ်မးလၢယကျိၤဒီး နဲဒၣ်တၢ်နအိၣ်န့ၣ် နဟဲပၢၢ်ထီၣ်မးလၢယအိၣ်လၢဂီၤနီၢ်ကုာ်တဲဝဲ မတၤဒုးတၢ်ဂ့ၢ်တၢ်ကျိၤလဲၣ်နၤတဲဝဲ အတဒံးဘၣ်ဂၤဘၣ်အံၤ တဲဝဲ ဒုးဖိဒိၣ်ဖိၣ်ဃဲ ယမၢလီၤလၢယပျဲၢ်ဖိဘီၣ်ဖိန့ၣ် ဟဲပှ့ၤဘၣ်ဃးလၢ နကျီၢ်တဒုနီၤ ပှၤယမၢလီၤတဘျီဘျီဒီးက့ၤခီလီၤလီၤ ယမၢလီၤခံဘျီဘျီဒီး တၢ်က့ၤဒီးခီလီၤလီၤ ကလဲၣ်ခီလဲၣ်နၤတဲဝဲ ဒီးနကျီၢ်တဒုဒီး နကဆါညီလုၢ်ပှ့ၤစံးအါလဲၣ်နၤတဲဝဲ သးမ့ၢ်တဲနၤလိၤလိၤလိၤနီၤ တၢ်ကျီၢ်တဒုနီၤ တမ့ၢ်လၢသးဆါဘၣ်တဲဝဲ ပှၤတထံၣ်ညါန့ၣ် ကစီၤပၤနီၤ ဝဲကနၣ်ထံယါလံနီၤ ကစီၤပၤန့ၣ် ဝဲကနၣ်ထံယါတၢ်ဃဲနီၤ ပှၤဒီးကလဲၣ်ခီလဲၣ်နၤတဲဝဲ ဖိဒိၣ်ဖိၣ်ဃဲတၢ်နီၤ ယဃ့ပှ့ၤအတၢ်ဒီးနီၤ လုၢ်အပှ့ၤဒီးတတဲယၤ မ့ၢ်ကဆါဝဲ စံးအါစံးအါလဲၣ်ဟီနီၤ တတဲပျးယၤလုၢ်အပှ့ၤယဲဘၣ်နီၤ အတဒံးဘၣ်ဂၤဘၣ် တဲဝဲဖိဒိၣ်ဖိၣ်ဃဲ ဘၣ်ဃးလၢနီၤ နကျီၢ်တဒုန့ၣ်နီၤ ယပှ့ၤမ့ၢ်ဝံၤအီၤန့ၣ်နီၤ လၢယကဘၣ်လုၢ်ထီၣ်က့ၤဒၣ်ယဖိမုၣ်မး တဲဝဲ ယမ့ၢ်လုၢ်က့ၤယဖိမုၣ်လၢကျီၢ်တဒုနီၤ ယဖိမုၣ်န့ၣ် အတၢ်ဆူးတၢ်ဆါဒုးကဘျါက့ၤဝဲဒၣ်လီၤနီၤ ပှၤနီၤ မ့မ့ၢ်လၢဖိၣ်ဃဲနီၤန့ၣ် ကစီၤပၤဃ့တဃ့ ဒီးဃ့တဃ့နီၤ ဝဲကွၢ် ဝဲကွၢ် ဒ်သိးလၢနတဲဝဲ အဝဲကွၢ်ဝဲဒၣ်နတဲကစီၤပၤန့ၣ်နီၤ ဝဲသူၣ်ကညီၤဝဲသးကညီၤဘၣ် ဝဲသူၣ်ကညီၤဝဲသးကညီၤဘၣ်ဝဲဒၣ်ယဲနီၤ တထံၣ်ညါန့ၣ် ဝဲတဲဒၣ်ကစၢ်စီၤပၤန့ၣ် ကဲ အဒုးတဲဝဲဖါတံၢ်စီၤပၤဧၢနီၤ မၤတသ့မၤတဘၣ်ဘၣ် ဒီးကျီၢ်တဒုဒီးတဲဝဲ ဒ်သိးလၢနသးလီကီအသိးန့ၣ်ဒုး ပှၤတဲဝဲအလုၢ်အပှ့ၤနီၤ သးတမၤနီတဘၣ်ဘၣ်တဲဝဲ ဒီးနဃဲလီၤက့ၤအပျံၤဒီးတဲဝဲ နက့ၤမူၤက့ၤအီၤယါန့ၣ်နီၤ ဘၣ်ဃးလၢအလုၢ်အပှ့ၤန့ၣ်နီၤ နတလိၣ်ဟ့ၣ်ယၤဘၣ် ဒီးတမံၤဂ့ၤတမံၤဂ့ၤနီၤ လၢခဲကိာ်ဒုနီၤ နကဘၣ်ဟ့ၣ်က့ၤယၤလၢဆီဖါန့ၣ်တဘ့ၣ်နီၤ ဆီဖါတဘ့ၣ်န့ၣ် ဒီးသးကလဲၤယွ့ကွၢ်န့ၢ်က့ၤလၢအဂ့ၤအဝါလီၤနီၤ. ပှၤတထံၣ်ညါန့ၣ် ကစီၤပၤဒုးသူၣ်ခုသးခုယၤနီၤ မၢလီၤဝဲဒၣ်လၢအပျဲၢ်ဖိဘီၣ်ဖိန့ၣ် မၢလီၤဝဲဒၣ်အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် လဲၤဃဲလီၤဝဲဒၣ်လၢကျီၢ်တဒုနီၤ လဲၤဃဲလီၤဝဲဒၣ်ကျီၢ်တဒုန့ၣ်နီၤ အဝဲဟးက့ၤမူၤဝဲဒၣ်န့ၣ်နီၤ အဝဲဟးက့ၤမူၤဟးက့ၤမူၤနီၤ အဝဲဟးက့ၤတုၤ တဲကစီၤပၤခူဝ့ၢ်န့ၣ် မ့မ့ၢ်လၢဖိၣ်ဃဲန့ၣ်ဟီဒီးမၤတဘၣ်ဘၣ်တၢ်ဒုနီၤ ဒ်သိးလၢအကစၢ်လိၣ်ဘၣ်ဝဲဒၣ်အသိးနီၤ အဖိမုၣ်နီၤ မဲာ်ဘျါတဘၣ်လံနီၤ ပှၤနီၤ တထံၣ်ညါန့ၣ် ဝဲဟးက့ၤတုၤဝဲန့ၣ်နီၤ ဘၣ်ဃးလၢကျီၢ်တဒုန့ၣ်ဟီဒီး မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲလုၢ်ထီၣ်ဝဲဒၣ်လၢနီၤ ဝဲမၤသံဝဲဒၣ်ကျီၢ်တဒုနီၤ ဝဲလုၢ်ဝဲဒၣ်လၢမူးမူးနီၢ်နီၢ်န့ၣ်နီၤ ဝဲလုၢ်ဝဲဒၣ်ဝံၤစ့ဝံၤလံဝဲနီၤ အီၣ်တကိးအီတကိးဝဲဒၣ်န့ၣ် တုၤလၢနတဲအီၣ်တကိးအီတကိးဝံၤတဘျီညါန့ၣ်ဒုးနတဲ အိၣ်တယံာ်အိၣ်တမီၢ်န့ၣ် ဒ်သိးလၢအဖိမုၣ်တၢ်နီၤ အိၣ်ဆူၣ်အိၣ်ချ့ထီၣ်က့ၤလံနီၤ အိၣ်ဆူၣ်အိၣ်ချ့ထီၣ်က့ၤ သူၣ်ဖှံသးညီနၤတဘျီညါန့ၣ် အပၢ်ကွၢ်ဒၣ်အ့ဟ့ဒီး ယဖိမုၣ်တဘျီညါန့ၣ်ဒီး တဲဒၣ်ဒုးကလုၢ်ထးခိၣ်ဖှံအီၣ်မးတစဲးဖိလံမ့ၢ်နီၤ လၢညါဒီးအိၣ်ဒီးသီတမုာ်သဲတမုာ်ပှၤဒီး ကဘၣ်မ့ၢ်လၢအတၢ်ဆူးတၢ်ဆါဒုးဘျါလံနီၤ ဖိၣ်ဃဲန့ၣ် အိၣ်ဝဲဒၣ်ဖဲအဒၢးန့ၣ်နီၤ အိၣ်ဝဲဒၣ်နတဲတယံာ်တမီၢ်န့ၣ်နီၤ တၢ်ဒုးယကဘၣ်လဲၤညီလၢ ဘၣ်ဃးလၢကစၢ်စီၤပၤ အတၢ်လီၢ်တၢ်ကျဲနီတထံၣ်ဖိဧါဒီးနီၤ ပှၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် အဝဲဟူးဒီးနီၤ အဝဲလဲၤလီၤ အဝဲလဲၤလဲၤန့ၣ်နီၤ အဝဲလဲၤတုၤလၢနတဲကစၢ်စီၤပၤနူၢ်ကီၢ်သ့ၣ်န့ၣ်နီၤ ပှၤစံးဖဲလဲၣ်နီၤ ဖိဒိၣ်ဖိၣ်ဃဲ ဒီးနကလဲၤဖဲလဲၣ်နီၤ တဲဝဲ ယကဟဲလၢဘၣ်ဃးလၢကစၢ်စီၤပၤအိၣ်နီတဘျီဖိဝဲနီၤ တဲဝဲ ဒီးနကဟဲလၢကစၢ်စီၤပၤအိၣ်န့ၣ် နကဟဲမၤယဲၢ်မတၤဒုလဲၣ်နီၤ တဲဝဲ ဒီးဘၣ်ဃးလၢနီၤ တၢ်ပိၢ်တၢ်တဲဒုးအိၣ်ညီဒီးကစီၤပၤနီတစဲးဖိဝဲနီၤ ပှၤနီၤ တထံၣ်ညါန့ၣ်နီၤ ပှၤပျဲဝဲနုာ်ဝဲဒၣ်လၢနတဲဖိၣ်ဃဲက့တသ့ၣ်န့ၣ်နီၤ ပှၤပျဲဝဲနုာ်ဝဲဒၣ်ဖိၣ်ဃဲက့တသ့ၣ်န့ၣ် တဘျီညါနီၤ ဖိၣ်ဃဲက့တသ့ၣ်န့ၣ်နီၤ အဝဲလဲၤဝဲနုာ်ဝဲဒၣ်န့ၣ်နီၤ ဒ်သိးလၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ဝဲက့ၤတဲဘၣ်ဝဲဒၣ်လၢနတဲဒ်သိးလၢနတဲကစၢ်စီၤပၤန့ၣ် ဝဲက့ၤတဲဘၣ်ဝဲဒ်သိးလၢကစၢ်စီၤပၤန့ၣ်နီၤ တမ့ၢ်ဘၣ် တဲဝဲကစၢ်စီၤပၤဧၢ ခါကန့ၣ်ဒုးနီၤ ပှၤဟဲလၢနအိၣ်တဂၤအံၤနီၤ ကဲဒၣ်ဖိဒိၣ်ဖိၣ်ဃဲ တဲဝဲမ့မ့ၢ်ဖိဒိၣ်ဖိၣ်ဃဲန့ၣ်တလိၣ်ဘၣ်နီၤ မ့မ့ၢ်ဖိဒိၣ်ဖိၣ်ဃဲန့ၣ်နီၤ မၤလီၤပာ်န့ၢ်အီၤထံချီဖိမတၤဒုဖိကိၣ်ဖိနီဖိဒုးနီၤ ပှၤတဂၤန့ၣ်ဒုးတဲဝဲ ပှၤတထံၣ်ညါဒုးကစီၤပၤပျဲၢ်ဖိဘီၣ်ဖိန့ၣ် မၤလီၤပာ်န့ၢ်ဝဲလၢနီၤ ထံချီကိၣ်ဖိနီဖိန့ၣ်နီၤ ဒ်သိးလၢနတဲဖိၣ်ဃဲန့ၣ်နီၤ ဝဲဆ့ၣ်နီၤဝဲဒၣ်ထံချီဖိကိၣ်ဖိနီဖိန့ၣ်နီၤ လၢနတဲကစီၤပၤအနူၢ်ပူၤန့ၣ်နီၤ ပှၤတထံၣ်ညါန့ၣ်နီၤ ဝဲအီၣ်ဝဲဒၣ်တကၠိဖိနီၤ စီၤပၤဒုးဟဲထီၣ်လံနီၤ စီၤပၤဟဲထီၣ်ပှၤကူထီၣ်ကၤထီၣ်ဒီးပှၤကနၤယါနီၤ စီၤပၤန့ၣ်နီၤ ဟဲဆ့ၣ်နီၤနီၤ ဒ်သိးလၢနတဲစီၤပၤန့ၣ်နီၤ ဝဲဟဲဆ့ၣ်နီၤဝဲဒၣ်လၢနတဲဖိၣ်ဃဲကပၤန့ၣ် ဒီးတမ့ၢ်ဘၣ်အံၤနီၤ တဲဝဲဖါတံၢ် ခါကန့ၣ်န့ၣ်နီၤ သးဟဲလၢနအိၣ်ဒီးနီၤ ပှၤအံၤနီၤ တၢ်လိၣ်ဒီးအိၣ်တမံၤနီၤ ဒီးမတၤဒုးတၢ်လိၣ်အိၣ်လဲၣ်နီၤ တဲဝဲ တဒံးဘၣ်ဂၤဘၣ်နီၤ လၢအပူၤကွံာ်နီၤ နဟံးဘၣ်ဃးလၢယကျီၢ်တဒုန့ၣ်နီၤ နဟံးဘၣ်ဃးလၢယကျီၢ်တဒုန့ၣ် အခိၣ်ဃိဒီးခါကန့ၣ်ဒီး ဆၢၣ်သးလၢယကဟံးန့ၢ်က့ၤလၢဆီဖါန့ၣ်တဘ့ၣ် ဒီးနဟ့ၣ်ယၤဒုးကသ့ဧါ တဲဝဲ ဆီဖါန့ၣ် ဒီးယကယွဲကွၢ်န့ၢ်ဒ်သိးလၢယကွၢ်ဂ့ၤတဘ့ၣ်လီၤ တဲဝဲ ဒ်သိးလၢနဆီဖါန့ၣ် ယကွၢ်မ့ၢ်တဂ့ၤဘၣ်ဒီး ယတမၤဘၣ်နီၤ ယကွၢ်မ့ၢ်ဂ့ၤမးဒီးယကမၤလီၤနီၤ ပှၤနီၤ တထံၣ်ညါလၢကစီၤပၤန့ၣ် တဲလီၤဝဲဒၣ်ပျဲၢ်ဖိဘီၣ်ဖိန့ၣ်နီၤ ကဲ ပျဲၢ်ဖိဘီၣ်ဖိ ခါကန့ၣ်န့ၣ်နီၤ ဘၣ်ဃးလၢဆီအိၣ်လၢနူၢ်ပူၤသ့ၣ်တဖၣ်ဒီးနီဖိထီၣ်က့ၤခဲလၢာ် တဲဝဲ ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ ဝဲနီဖိထီၣ်က့ၤဝဲဒၣ်ဆီသ့ၣ်တဖၣ်န့ၣ်နီၤ နီဖိဒီးနီဖိပှၢ်ဖိၣ်ဃဲ က့တသ့ၣ်န့ၣ် ကွၢ်လီၤဝဲဒၣ်ဒီးအ့ဟ့ဒီး ဝဲစံးဝဲဒၣ်နတဲကစၢ်စီၤပၤန့ၣ် ဒီးတဲဝဲဖါတံၢ်စီၤပၤ ဒီးနဆီဒီးအိၣ်ပှဲၤအံၤလၢ တဲဝဲ အအိၣ်ပှဲၤကးဝဲလဲၣ် တဲဝဲ ဖိဒိၣ်ဖိၣ်ဃဲ ဟးက့ၤတလၢာ်ဒံးဘၣ်တခီနီၤ ပှၤတထံၣ်ညါန့ၣ် တဲဒီးဝဲပျဲၢ်ဖိဘီၣ်ဖိန့ၣ် ကဲ ကယဲၢ်မ့ၢ်ဆီအိၣ်ဖဲလဲၣ်အိၣ်ဖဲလဲၣ်န့ၣ်နီၤ ဟဲနီဖိထီၣ်လၢနူၢ်ပူၤခဲလၢာ်နီၤ အပျဲၢ်ဖိန့ၣ်လူနီၢ်လူနီၢ်ဝဲတဖျၢၣ်ဖိဒီးန့ၣ် ဒီးတၢ်ဟးက့ၤထီၣ်ဒုးလၢာ်နီၤ တုၤလၢအတၢ်ဟးက့ၤထီၣ်လၢာ်တဘျီညါဒီး ပှၤမ့ၢ်လၢတဲဖိဒိၣ်ဖိၣ်ဃဲန့ၣ်နီၤ ဖိဒိၣ်ဖိၣ်ဃဲန့ၣ်နီၤ အဝဲဟးလူၤယွဲဝဲဒၣ်လံနီၤ အဝဲယွဲယွဲယွဲနီၤ ပှၤနီၤ ဝဲတဲဝဲဒၣ်လၢတဲဖါတံၢ်စီၤပၤန့ၣ်နီၤ ဝဲတဲဝဲဒၣ်လၢဖါတံၢ်စီၤပၤန့ၣ် ဒီးတဲဝဲပှၤတဲဝဲဖါတံၢ်စီၤပၤဧၢနီၤ ယကမၤတၢ်တဘ့ၣ်အံၤလီၤနီၤ ပှၤလၢကမၤတၢ်တဘ့ၣ်နီၤ စီၤပၤဖိမုၣ်နီၤ ဝဲဟဲလီၤကွၢ်ဝဲဒၣ်ယဲနီၤ ဝဲဟဲလီၤကွၢ်ဝဲဒၣ်န့ၣ်ဒီး အ့ တဲဝဲခွါဧၢဒီး မၤနၤလၢဃၣ်ဃၢၤမး တဲဝဲတၢ်တဘ့ၣ်ဒီးသးကွၢ်ဂ့ၤဒီး တဲဝဲလၢဃၣ်ဃၢၤသ့ၣ်တဖၣ်န့ၣ်ဒုး တဲဝဲသးကွၢ်တဂ့ၤဘၣ်နီၤ သးကွၢ်ဂ့ၤတၢ်တဘ့ၣ်အံၤလီၤနီၤ ပှၤတထံၣ်ညါန့ၣ်နီၤ မၤတသ့မၤတဘၣ်ဘၣ် မ့မ့ၢ်လၢစီၤပၤဖိမုၣ်ဒီးကွၢ်ဂ့ၤဒီးတဘ့ၣ်ဃီဒီး နတဲဖိၣ်ဃဲကွၢ်ဒၣ်န့ၣ်နီၤ ပၢ်တဲအီၤဒီးဖိမုၣ်ဧၢနီၤ, ဒီးနခွါဖိၣ်ဃဲဒီးမ့ၢ်မၤဒီးမၤဒၣ်ဝဲဒီး တလိၣ်ဘၣ်အံၤနီၤ ဆီဒီးဒီဒူၣ်ဒီထၢဒီးနီၤ, ကစၢ်ကွၢ်ဝဲဒၣ်ဂ့ၤတၢ်တဘ့ၣ်နီၤ မၤဒၣ်ဝဲဘၣ်လဲၣ်နီၤ တဲဝဲ တဲဝဲတသ့ဘၣ်နီၤ ပၢ်ဧၢနီၤ, ဝဲမ့ၢ်မၤတၢ်တဘ့ၣ်န့ၣ်ဒီး ယဲသ့ၣ်နီၤ ယကွၢ်ဂ့ၤတၢ်တဘ့ၣ်န့ၣ်ယလီၤ, ဝဲမ့ၢ်ဟံးဝဲတပှၢ်တၢၢ်န့ၣ် ယၤဒုးနီၤ ယကစံၣ်ပၠးဖိၣ်ဃဲက့ၤလီၤ တဲဝဲ, ဝ့ၢ် အပၢ်ဒုးနီၤ ကနၣ်ထံဂၤလံနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ဖိၣ်ဃဲနီၤ မၤတဘၣ်ဘၣ်, ကဲဖါတံၢ် ယကမၤတၢ်တဘ့ၣ်အံၤလီၤနီၤ, တထံၣ်ညါန့ၣ် ဝဲဖီၣ်န့ၢ်ဝဲဒၣ်လၢဆီတဘ့ၣ်နီၤ, ဝဲဖီၣ်န့ၢ်ဝဲဒၣ်ဆီတဘ့ၣ်န့ၣ် ဒီးဝဲကဟးက့ၤနီၤ, ပှၤမ့မ့ၢ်လၢစီၤပၤဖိမုၣ်န့ၣ်ဟီန့ၣ် အိၣ်တသ့ဆိတသ့ဘၣ်နီၤ, အိၣ်တသ့ဆိတသ့ဘၣ် တထံၣ်ညါန့ၣ် ဝဲက့ၤထီၣ်ညီလၢဒၢးပူၤနီၤ, ဝဲက့ၤထီၣ်ညီလၢဒၢးပူၤန့ၣ်နီၤ ဝဲဘိၣ်ထီၣ်ညီဒီးအတၢ်ဘိၣ်ဒီးအတၢ်စၢၤန့ၣ်နီၤ, ဝဲဘိၣ်ထီၣ်ဒီးတၢ်ဘိၣ်တၢ်စၢၤဝံၤလၢတဘျီညါန့ၣ် ဝဲဟဲလီၤဝဲဒၣ်လၢတဲဖိၣ်ဃဲအိၣ်န့ၣ်, ကဲဟဲဒုးတဲဝဲ ခွါဖိၣ်ဃဲဧၢနီၤ, နမ့ၢ်ဟံးဆီတဘ့ၣ်န့ၣ် ဒီးယကပျးနခံလီၤနီၤ, ပှၤတထံၣ်ညါန့ၣ်နီၤ ကစီၤပၤဒုးနီၤ မၤသ့မၤဘၣ်ဝဲလဲၣ်နီၤ ဘၣ် နတဲကစီၤပၤန့ၣ် ဘၣ်ကွၢ်ဆွဲက့ၤဒၣ်နတဲအဖိမုၣ်ခံညါန့ၣ်နီၤ, အဖိမုၣ်န့ၣ်နီၤ ဝဲပျးထီၣ်ဝဲဒၣ်နတဲဖိၣ်ဃဲခံန့ၣ်နီၤ ပှၤနီၤ ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ, ဝဲဟးက့ၤတုၤလၢနတဲဖိၣ်ဃဲဒဲန့ၣ်နီၤ, ကဲ အဒုးတဲဝဲ အဒုးတဲဝဲခွါမုၣ်ဧၢနီၤ, ခါဂ့ၤန့ၣ်ဒုးနီၤ လၢခူသူၣ်ပာ်လၢတၢ်ဃၢၤန့ၣ် ဘၣ်ဃးလၢဆီတဘ့ၣ်နီၤ တဲဝဲ, သးကဖျီၣ်လီၤဆိဝဲဖဲတထံၣ်နီၤ, ဖဲလၢနီၤ ဝဲဖျီၣ်လီၤဆီဆၢကတီၢ်န့ၣ်နီၤ အိၣ်တကၠိဖိန့ၣ်နီၤ, အဆီတဘ့ၣ်န့ၣ်နီၤ ပမ့ၢ်တဲန့ၣ်နီၤ ဘၣ်ကဒီးကမ့ၢ်လၢဆီသူၣ်ဆီပူၤယါဒီးနီၤ ဖိၣ်ဃဲယွဲဝဲဒၣ်တဘ့ၣ်နီၤ, အတၢ်အိၣ်အိၣ်ထီၣ်န့ၣ်နီၤ မ့ၢ်ဘၣ်ဃးလၢနတဲကျိဖိစ့ဖိန့ၣ် ဝ့ၢ်နီၤ တထံၣ်ညါလၢနနီၤ ဟဲညါကပုၢ်ကပြီၤကယၢ်ပာ်နီၤ ပှၤဖိၣ်ဃဲကွၢ်န့ၣ်နီၤ ခးအီၣ်နီၤ, အ့ဟ့ဒီးတဲဝဲ, ဆီတဘ့ၣ်ဒီးအိၣ်အိၣ်ထီၣ်တထံၣ်ဒီးကျိဖိစ့ဖိဟဲမၤပှဲၤပှဲၤညီလၢဒဲပူၤဒီးနီၤ, ဝ့ၢ်တထံၣ်ညါဒီးနီၤ ဝဲကွံာ်ဆွဲကွၢ်ဆွဲဒၣ်ဆီတဘ့ၣ်ဒုးဂ့ၤမးနီၤ ဝဲအိၣ်ဝဲဒၣ်ဒီးစီၤပၤဖိမုၣ်ဖဲန့ၣ်နီၤ, ဝဲလၢမုၢ်ဆ့ၣ်ထီၣ်ဒီးတဂီၤဒီးနီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် အဆီဖါတဘ့ၣ်ဒီးတၢ်အိၣ်အိၣ်ထီၣ်ဒီးလံနီၤ, လၢတၢ်အိၣ်အိၣ်ထီၣ်တဘျီညါန့ၣ်နီၤ မ့ၢ်ဘၣ်ဃးလၢတဲ ထူဖိလွဲဖိဧါဒီးနီၤ ပှၤနီၤ ဝဲနမၤတလၢာ်တမၤတကၠီဘၣ်နီၤ, အိၣ်ညါတဲတဖီတဖီနီၤ တဖီတဖီ ပှၤနီၤ ဖိၣ်ဃဲကွၢ်ဒ်ဖုညီဆၢဖုနီၤ, အ့ဒီးတၢ်တခါဒီးတၢ်လီၤတိၢ်တၢ်လီၤလးရၤလဲၣ်နၤနီၤ, ပှၤတထံၣ်ညါန့ၣ်နီၤ မၤတသ့မၤတဘၣ်ဘၣ် တဲဝဲခွါမုၣ် နၤဒုးနီၤ ပှၤနဟဲစံၣ်အိၣ်ဒီးယၤဒုးနီၤ အအံၤဒုးနီၤ ထီၣ်ဘးညီလၢနတဲတနွံလံတဲဝဲ ထီၣ်ဘးညီလၢတနွံလံ ခိၣ်ဃိဒီး မ့ၢ်လၢနီၤ ပှၤတနာ်အီၣ်ပှၤလၢၤဘၣ် ပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ မ့ၢ်ဟဲထံၣ်ပှၤန့ၣ်ဒီးနီၤ တထံၣ်ညါန့ၣ်နီၤ မၤတသ့မၤတဘၣ်ဘၣ်နီၤ ဝဲအိၣ်ဃုာ်ဆိဃုာ်ဝဲဒၣ်ဒီးနတဲဒီးဖိၣ်ဃဲဖဲန့ၣ်နီၤ, ဝဲအိၣ်ဃုာ်ဝဲဆိဃုာ်ဝဲဒၣ်ဒီးဖိၣ်ဃဲဖဲန့ၣ်န့ၣ် ပှၤနီၤ မ့မ့ၢ်လၢဖိၣ်ဃဲန့ၣ်ဟီန့ၣ်နီၤ ဝဲတဲဝဲဒၣ်အမါန့ၣ် တၢ်တနါန့ၣ် ကဲ အဒုးတဲဝဲပှၤမုၣ်ပှၢ်ဧၢနီၤ ခဲမနၤဒုးတဲဝဲပှၤတမ့ၢ်လၢနထံၣ်ဘၣ်လၢမုၢ်ဝါလၢၤဘၣ်နီၤ ဝဲဒုးနီၤ တၢ်ကခံးဝဲဒၣ်နီၤ နွံနံၤဒီးနွံနၤနီၤ, တၢ်မ့ၢ်တၢ်ဒုးနီၤ တလိၣ်လၢဟးထီၣ်လၢတၢ်ချၢဘၣ် တုၤလၢတၢ်ခံးမ့ၢ်ပှဲၤအသီမ့ၢ်ပှဲၤထီၣ်န့ၣ်နီၤ မုၢ်ဒုးကဝါထီၣ်လီၤနီၤ. ပှၤတထံၣ်ညါန့ၣ်ဒီး ဝဲမံဝဲဒၣ်လၢ တဲမုၢ်နၤန့ၣ်နီၤ, ဝဲမံဝဲဒၣ်လၢမုၢ်နၤတဘျီညါန့ၣ်နီၤ ပှၤတထံၣ်ညါဒီးမုၢ်တဝါလါတဝါလၢၤဘၣ်နီၤ, တၢ်ခံးဝဲဒၣ်ဖဲန့ၣ်နီၤ နွံနံၤဒီးနွံနၤန့ၣ်နီၤ, ဖဲတၢ်ခံးနွံနံၤနွံနၤဆၢကတီၢ်န့ၣ်နီၤ, ဖဲတၢ်ခံးနွံနံၤနွံနၤန့ၣ် ဒ်သိးလၢတဲ ဖိၣ်ဃဲအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒုးနီၤ လီၤမုၢ်လီၤပျီနီၤ, ကဲထီၣ်ဝဲဒၣ်လၢခူဝ့ၢ်န့ၣ် ဖးဒိၣ်ဖးထီ အိၣ်ဒီးထံကျိဒီးထံကွၢ်ဒီးနီၤ, အိၣ်ဝဲဒၣ်ဒီးထံကျိဒီးထံကွၢ်ဒီးပျဲၢ်ဖိဒီးဘီၣ်ဖိနီၤ ဒီးတၢ်ဖိတၢ်လံၤကသံၣ်ကဆီန့ၣ်နီၤ သီၣ်တထြုးပာ်ယၤနီၤ, တုၤလၢတၢ်ကပီၤထီၣ်က့ၤတဘျီညါန့ၣ်နီၤ နကွၢ်ဘူၣ်လၢဝဲလံနီၤ, တၢ်လီၢ်တကဝီၤန့ၣ် ကဲထီၣ်က့ၤဝဲဒၣ်လၢခူလၢဝ့ၢ်န့ၣ်နီၤ, လီၤဘီလီၤမုၢ်နီၤ ဒီးပျဲၢ်ဖိဒီးဘီၣ်ဖိတပှဲၤညီလၢတဲနူပျၢၢ်န့ၣ်အပူၤန့ၣ်နီၤ, ဝ့ၢ်နီၤ တထံၣ်ညါန့ၣ်ဒီး အမါကွၢ်ဒၣ်ဒီးဖုးသံပျီၢ်ကညီန့ၣ်, ဒီးပှၤဖုပှၢ်ဧၢ ဒီးတဲဝဲဒၣ်မၤသ့ကလဲၣ်နၤတၢ်အံၤ, တဒံးဘၣ်ဂၤဘၣ်နီၤ, ခီဖျိလၢနီၤ ယကွၢ်ဂ့ၤဆီတဘ့ၣ်န့ၣ်နီၤ တမ့ၢ်ဝဲဒၣ်ဆီယိယိဘၣ်နီၤ, ဆီတဘ့ၣ်န့ၣ်ဝဲကဲဒၣ်ဆီသူဆီပူၤ, ဒ်သိးလၢယလိၣ်ဘၣ်ယမိၣ်န့ၢ်သးလီအသိးန့ၣ်, ခါက့ၤန့ၣ်န့ၣ်နီၤ မၤလၢပှဲၤထီၣ်ဘးန့ၢ်ယၤလံနီၤ, တုၤလၢဝဲမၤလၢပှဲၤထီၣ်ဘးန့ၢ်ယၤဝံၤတဘျီညါန့ၣ် ဆီတဘ့ၣ်န့ၣ်နီၤ တအိၣ်ဖဲန့ၣ်လၢၤဘၣ်နီၤ, ဆီတဘ့ၣ်န့ၣ်ဒီးတၢ်လီၤမၢ်ကွံာ်ဝဲဒၣ်န့ၣ်နီၤ, ပှၤမ့မ့ၢ်လၢအပၢ်ဟီန့ၣ်နီၤ အိၣ်ဝဲဒၣ်လၢအခူလၢအဝ့ၢ်န့ၣ်နီၤ, အိၣ်ဝဲဒၣ်လၢအခူလၢအဝ့ၢ်နီၤ တဲဝဲဒၣ်အပျဲၢ်ဖိဘီၣ်ဖိန့ၣ်, ကွၢ်တဲဝဲပျဲၢ်ဖိဘီၣ်ဖိဒီးတမ့ၢ်ဘၣ်အံၤနီၤ, ခါက့ၤန့ၣ်ဒီးယကမၢလီၤဝဲသုတထံၣ် ဒီးသုလဲၤကွၢ်ကၠူန့ၢ်ဝဲယၤလၢဒီး ယဖိမုၣ်ဒီးထံၣ်နီၤ မ့ၢ်အီၣ်ဘၣ်မ့ၤအီၣ်ဘၣ်ထံယၤ, အံၤအိၣ်ဒီးဖိၣ်ဃဲန့ၣ် ဒီးသးဝံၤလီၤဒိလၢာ်လံဧါဒီး တဲဝဲတထံၣ်ညါဒုးနီၤ, တၢ်လါပှဲၤတၢ်သီပှဲၤဒုးနီၤ ပှၤဖိၣ်ဃဲဒုးတမ့ၢ်လၢလုၢ်အီၣ်ပှဲၤဘၣ်န့ၣ် ယသ့ၣ်ညါဒၣ်ဟီ, ယဖိမုၣ်တၢ်နီၤ ယတဲအီၤဒီးက့ၤစံၣ်ပၠးဖိၣ်ဃဲခံတဂ့ၤ, ဒီးက့ၤစံၣ်ပၠးဖိၣ်ဃဲခံန့ၣ်နီၤ, ပှၤနီၤ မ့ၢ်ပှၤတဂၤလၢနၢ်ပူၤနၢ်တၢၤအိၣ်ဘၣ်ဖးညါန့ၣ်နီၤ, ကဲ ပျဲၢ်ဖိဘီၣ်ဖိ တထံၣ်ညါဒုးနီၤ နလဲၤဃုပၠးဒၣ်ယၤတထံၣ်နီၤ. ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိန့ၣ်နီၤ, ကစီၤပၤပျဲၢ်ဖိဘီၣ်ဖိန့ၣ်နီၤ ပှၤကိးထီၣ်လိာ်သးဒုးအိၣ်ညီလွံၢ်ဂၤယဲၢ်ဂၤယဲၢ်နီၤ, ဝဲလဲၤလီၤဝဲဒၣ်တုၤလၢ နတဲဒူပူၤတဝီပူၤန့ၣ် လဲၤစးဝဲဒၣ်ဘၣ်ဃးလၢ မုၢ်ဂၤဖးသံအဒိၣ်ဖုဂၤသ့ၣ်ဂၤဒီးနီၤ, ပှၤတဲဝဲတမ့ၢ်ဘၣ်အံၤ, မ့ၢ်ဘၣ်ဃးလၢနီၤ ကစီၤပၤ, မ့ၢ်ဘၣ်ဃးလၢနတဲဖိၣ်ဃဲက့တသ့ဒၣ်ဒုးနီၤ, အဒဲဒုးနီၤ မ့ၢ်အိၣ်လိၤဖဲလဲၣ်နၤ, ပအဲၣ်ဒိးထံၣ်ဘၣ်နီတဘျီနီၤ, မ့ၢ်အတၢ်လီၢ်တၢ်ကျဲဒုးအိၣ်လိၤဖဲလဲၣ် ဒီးပှၤတဲအိၣ်မုာ်ဖဲန့ၣ်လီၤမုၢ်နီၤ, ပှၤတုၤလၢပှၤတဲပၠးဝံၤတဘျီညါန့ၣ်ဒုး ဒ်သိးလၢကစီၤပၤပျဲၢ်ဖိဘီၣ်ဖိန့ၣ်နီၤ, အဝဲဟူးထီၣ်ဒီးအဝဲလဲၤလီၤနီၤ, အဝဲလဲၤလဲၤန့ၣ် ဟးလိာ်ဃုပှၤအၢ ဒီးတၢ်လီၢ်တၢ်ကျဲလၢဖိၣ်ဃဲအိၣ်ဒၣ်ဖဲတဝီဃၢၤလၢညါန့ၣ်နီၤ, က့ၤထီၣ်က့ၤဝဲဒၣ်လၢ တဲပှၤခိၣ်ပှၢ်ပူၤဒုးလၢနီၤ နီၢ်ဖိမံၤဖိဒုးထီၣ်ညီပှဲၤလၢကၠီနီၤ, တထံၣ်ညါန့ၣ် ပှၤတထံၣ်တဲဖိၣ်ဃဲတၢ်လီၢ်တၢ်ကျဲအိၣ်လၢၤဘၣ်နီၤ, ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်ဒီး အဝဲဃၣ်ခိၣ်န့ၣ်နီၤ အဝဲဟးက့ၤလီၤနီၤ, အဝဲဟးက့ၤတုၤဝဲဒၣ်ဖဲဒူပူၤတဝီပူၤနီၤ, အဝဲဟးက့ၤတဲဝဲဒၣ်ပှၤဒူဖိပှၤတဝီဖိန့ၣ် ဒီးတမ့ၢ်ဘၣ်အံၤနီၤ ဒိၣ်ဖုတဲဝဲ, ယလဲၤကွၢ်န့ၣ်နီၤ ယဘၣ်ထံၣ်တၢ်နီတမံၤလဲၣ်နီၤ အိၣ်မးလၢနီၢ်ဖိမံၤဖိလီၤမုၢ်တဲဝဲ, ပှၤတီၤပှၤဒဲဒီးပှၤဒၢးပှၤလီၢ်ဒီးတအိၣ်ယဲၢ်ဘၣ်တဲဝဲ, ဒီးနတၢ်ဒုးဖိၣ်ဃဲဒၣ်ဒုးဟးပၠီဒီးတၢ်လီၢ်လၢဃၣ်ဃၢၤတလိၣ်လံဧါဒီး, ပှၤတထံၣ်ညါဒုးတဲဝဲ လၢခဲမုၢ်ဆ့ၣ်မးဘၣ်ဟဲဃုက့ၤလီၤ, မ့မ့ၢ်တၢ်တနံၤညါတီၢ်ပူၤန့ၣ် ဒီးမုၢ်ဘၣ်လါဘၣ်လံ ကစီၤပၤပျဲၢ်ဖိဘီၣ်ဖိန့ၣ် အဝဲဃၣ်ခိၣ်ဒီးနီၤ အဝဲဟးက့ၤလီၤနီၤ, အဝဲဟးက့ၤဟးက့ၤ ဒီးဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ်, တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်ဒီး ဝဲဟးက့ၤတဲဝဲဒၣ်ကစၢ်စီၤပၤန့ၣ်, ပှၤတဲဝဲကစၢ်စီၤပၤဧၢနီၤ မ့ၢ်ဘၣ်ဃးလၢနီၤ နဖိမုၣ်န့ၣ်နီၤ မ့ၢ်လဲၤအိၣ်တၢ်လီၢ်တၢ်ကျဲဖဲလဲၣ်နီၤ ပဃုတဘၣ်ဘၣ် ပှၤတဂၤဒုးတဲဝဲ, ကစီၤပၤတထံၣ်ညါန့ၣ် သူၣ်ဘၣ်ဒိသးဘၣ်ဒိဒီးအံၤ တဘၣ်ဃးလၢနီၤ ဖိၣ်ဃဲက့သ့ဒီးအံၤနီၤ ဝဲလဲၤအိၣ်ဂ့ၤဖိမုၣ်ဖဲလဲၣ်နၤတဲဝဲ, ပှၤတထံၣ်ညါန့ၣ်နီၤ ကစီၤပၤဒုးသူၣ်တမုာ်သးတမုာ်ဒံးဘၣ်နၤကဲတဲဝဲပျဲၢ်ဖိဘီၣ်ဖိ, ခဲမုၢ်ဆ့ၣ်န့ၣ်နီၤ နလဲၤဃုဒီးဝဲလၢတၢ်လီၢ်လၢအဂၤတတီၤ, မ့ၢ်ဝဲဟးအိၣ်လၢပှၢ်ခိၣ်ပှၢ်ပူၤလၢတၢ်လီၢ်တလိၣ်လိၣ်ဟါတဲဝဲ, ပှၤတထံၣ်ညါန့ၣ် မုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး ဝဲတမၤဃၢခိၣ် ဝဲတမၤဃၢခံလၢၤဘၣ်နီၤ, ဝဲတမၤဃၢခိၣ် ဝဲတမၤဃၢခံလၢၤဘၣ်နီၤ ဝဲဟူးထီၣ်ဒီးဝဲလဲၤလီၤနီၤ, ဝဲလဲၤဃုဒၣ်လၢ နတဲပှၢ်တဘ့ၣ်န့ၣ်အပူၤန့ၣ်နီၤ, ဝဲလဲၤဃု လဲၤဃု လဲၤဘူးထီၣ်ဘူးထီၣ်ဘူးထီၣ်နီၤ, ပှၤကနၣ်ကနၣ်ဝဲအ့ၣ်ဒီးတၢ်လီၢ်တလိၣ်န့ၣ်နီၤ, ပှၤတဲတၢ်သီၣ်မးအိၣ်မး ဟၢလၢဟါလါ ဟၢလၢဟါလါအ့ၣ်ဟ့ၣ်, တၢ်ဒုးမ့ၢ်လၢပျုၤကီၢ်တပၤဝဲတဲဝဲ, အဟါ တမ့ၢ်ဘၣ်တဲဝဲ, ပှၤတထံၣ်ညါန့ၣ်နီၤ ဝဲလဲၤဝဲဒၣ်န့ၣ်, ဝဲလဲၤဝဲဒၣ်ဘူးထီၣ်ဘူးထီၣ်ဘူးထီၣ်ဝ့ၢ်ဒီး ဝဲကွၢ်ဒၣ်ဒီးအ့ၣ်ဟ့ၣ်န့ၣ်နီၤ, ပှၢ်ခူပှၢ်ဝ့ၢ်တဖျၢၣ်ဒီးအိၣ်ညီလၢ ပှၢ်ခိၣ်လၢပှၢ်ပူၤဒီးလီၤဘီလီၤမုၢ်ညီတဘၢဘၢညါတဲဝဲ, ပှၤနီၤ တထံၣ်ညါန့ၣ်နီၤ ဝဲလဲၤဃီၤဒၣ်န့ၣ်, အဝဲလဲၤလဲၤဒ်သိးလၢနတဲ ဖိၣ်ဃဲက့တသ့အမါန့ၣ်နီၤ ဝဲဟဲထီၣ်ကွၢ်တၢ်လၢနတဲတၢ်ချၢန့ၣ်နီၤ, ဝဲဟဲထီၣ်ကွၢ်တၢ်လၢတၢ်ချၢန့ၣ်နီၤ ပှၤတထံၣ်ညါန့ၣ်နီၤ ဝဲကွၢ်ကၠိဃီၤဒၣ်န့ၣ်, အ့ၣ်ဟ့ၣ်န့ၣ်နီၤ, ပှၤဟဲညီတဒူၣ်နီၤ ယကွၢ်လီၤဂာ်မးလၢယပၢ်ပျဲၢ်ဖိဘီၣ်ဖိလဲၣ်နၤနီၤ, ပှၤတထံၣ်ညါန့ၣ်နီၤ ဝဲကွၢ်ဘူးထီၣ်ဘူးထီၣ်အ့ၣ်ဟ့ၣ်ဒီးတဲဝဲမံညီဒီးပှၤဖုပှၢ်တဲဝဲ, အၢဒီးနီၤ မ့မ့ၢ်ဒီးမ့ၢ်လၢနပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ လဲၤကိးနၤဒီးနီၤ, တထံၣ်ညါန့ၣ်နီၤ ကစီၤပၤန့ၣ် ဒ်သိးလၢနတဲဖိၣ်ဃဲက့တသ့န့ၣ်နီၤ, အပျဲၢ်ဖိဘီၣ်ဖိန့ၣ် ဟဲကိးဒၣ်လၢနတဲအပၢ်ပျဲၢ်သ့ၣ်တဖၣ်န့ၣ်နီၤ, ကဲ အဒုးနီၤ မ့ၢ်ဘၣ်ဃးလၢ နီၢ်ပၤမုၣ်ဒုးကိးနၤနီၤ, နီၢ်ပၤမုၣ်န့ၣ်ဒုးမၢလဲၤဃီၤလၢအအိၣ်နီတကၠိဖိနီၤ, ပှၤတထံၣ်ညါန့ၣ်နီၤ ဝဲလဲၤတုၤဃီန့ၣ် ဝဲကွၢ်ထီၣ်ဝဲဒၣ်န့ၣ် အ့ၣ် ဒီးဘၣ်ဒီးလၢတဲဖိ ဘၣ်တဲဘၣ်ဒီးလၢတဲကစီၤပၤဖိမုၣ်ဃီဒီးနီၤ, ကဲ အဒုးတဲဝဲဖါတံၢ်သၢ ဒီးသုဟဲဖဲလဲၣ်နၤတဲဝဲ, ပှၤတဒံးဘၣ်ဂၤဘၣ် တဲဝဲဖိဒိၣ်မုၣ်ဧၢ ခါကန့ၣ်နီၤ, အဒုးသိးလၢနပၢ်န့ၣ်မ့ၢ်နီၤ ဝဲသူၣ်ကိၢ်သးဂီၤတၢ်လၢနဂီၢ်နီၤ, ဆိကမိၣ်ဝဲဒၣ်လၢနတအီၣ်ဘၣ်ဝဲ နတအီၣ်ဘၣ်ထံဘၣ်, ဒ်သိးလၢနဝၤဖိၣ်ဃဲန့ၣ် ဝဲလုၢ်အီၣ်နၤ တန့ၢ်ဘၣ်အခိၣ်ဃိန့ၣ်ဒီး ဝဲမၢပဟးလူၤဃုနၤလီၤ. တဘၣ်တၢ်နီတမံၤဘၣ်, ယဟးက့ၤအိၣ်က့ၤဒီးယဝၤဖိၣ်ဃဲ ယဟးက့ၤအိၣ်က့ၤဒီးယဝၤဖိၣ်ဃဲဖဲအံၤန့ၣ်နီၤ တၢ်ကိၢ်တၢ်ဂီၤဒုးတအိၣ်ဘၣ်နီၤ, ဘၣ်ဃးလၢမ့ၢ်ဖိထံဖိတၢ်အီၣ်တၢ်အီန့ၣ် မးနတဘၣ်လိၣ်ဖီအီၣ်လၢၤဘၣ်, ယပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ အံးဆွဲကွၢ်ဆွဲယၤလၢပှဲၤလီၤနီၤ. ကဲ အဒုးမ့ၢ်တဲဝဲ တခါန့ၣ်မ့ၢ်တဲဝဲဖါတံၢ်ဧၢ ဒီးသုအီၣ်မ့ၤသုအီထံဝံၤလံဧါတဲဝဲ, မ့ၢ်ဘၣ်ဃးလၢမ့ၤဖိထံဖိဒုးတဲဝဲ, ပ အီၣ်တဝံၤဒံးဘၣ်နီၤ, ပဆိကမိၣ်သးလၢခါက့ၤန့ၣ်ဒီး ပလီၤဘဲအီၣ်မ့ၤ ပလီၤဘဲအီၣ်ထံလံ, အၢ ဂ့ၤလံနီၤ, နမ့ၢ်လီၤဘဲအီၣ်မ့ၤ နမ့ၢ်လီၤဘဲအီၣ်ထံန့ၣ် ယကမၢလၢယပျဲၢ်ဖိဘီၣ်ဖိန့ၣ်နီၤ, မၤနၢ်လၢမ့ၤဖိထံဖိနီၤ. တထံၣ်ညါန့ၣ် ဝဲတဲဝဲဒၣ်ပျဲၢ်ဖိဘီၣ်ဖိန့ၣ်နီၤ, ကဲ ပျဲၢ်ဖိဘီၣ်ဖိ ခါက့ၤန့ၣ်ဒီး မၤနၢၤလၢယပၢ်ပျဲၢ်သ့ၣ်တဖၣ်န့ၣ်နီၤ, အမ့ၤဖိထံဖိတထံၣ်နီၤ. တထံၣ်ညါန့ၣ် ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ မၤလီၤန့ၢ်ဝဲဒၣ်မ့ၤဖိထံဖိတၢ်အီၣ်တၢ်အီန့ၣ်, အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် ဝဲအီၣ်ဝဲဒၣ်န့ၣ် တုၤလၢဝဲအီၣ်ဝဲဒၣ်ဝံၤတဘျီညါန့ၣ်နီၤ ဝဲတဲဝဲဒၣ်, ဒီးဖါတံၢ်ဧၢ ဒီးတၢ်တဟါညါတီၢ်ပူၤအံၤန့ၣ်နီၤ, သုဘၣ်က့ၤဒံးဧါဒီးနီၤ, သုမ့ၢ်တက့ၤနီၤ ယပၢ်အိၣ်လၢလီၢ်ခံနီၤ သူၣ်ကိၢ်သးဂီၤတၢ်လၢသုဂီၢ်လီၤနီၤ. ပှၤတဲဝဲက့ၤဒံးပၠးလီၤနီၤ, မ့တမံၤမ့တမံၤနီၤ ပဟဲတုၤလံဒီး တၢ်ဘှံးတၢ်တီၤပသးဒုးဖးဒိၣ်ညါတဲဝဲ, တၢ်ဘှံးတၢ်တီၤပသးဒုးဖးဒိၣ်ညါဒီး ပဆိကမိၣ်သးလၢ ပကမံအိၣ်တကိးနၤဖဲနီတနၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒီး ပမ့ၢ်ဘၣ်က့ၤဒီးပကက့ၤ, အၢ ဒီးတဲဝဲ, ဒီးသုမ့ၢ်မံဒီးမံယၤနီၤ ဘၣ်ဒီးမံဝဲလဲၣ်နီၤ. ပှၤလဲၤနၤဒီးကစီၤပၤဒီး ပှၤအိၣ်ခိးအိၣ်ခိးဒီး အ့ဟ့ဒီးနီၤ, မုၢ်ဟါလံဒီး ပျဲၢ်ဖိဘီၣ်ဖိသ့ၣ်တဖၣ်အံၤဒီး မၢထီၣ်ဒီးကါလဲၣ်နၤ, ပှၤသ့ၣ်တဖၣ်ဒီးမၢထီၣ်ဒီး မ့ၢ်လဲၤဃုဝဲဘၣ်တဘၣ်ဒီးနီၤ တသ့ၣ်ညါတၢ်ခိၣ်တၢ်ခံယဲၢ်ဘၣ်, တထံၣ်လၢအတဟးက့ၤပၢၢ်ထီၣ်ယဲၢ်ဘၣ်နီၤ. ဝဲအိၣ်ခိးအိၣ်ခိးဝဲဒၣ်ဖဲန့ၣ်ဒီးမုၢ်ဝါနီၤ, မုၢ်ဝါန့ၣ် တထံၣ်ဝဲဒၣ်အပျဲၢ်ဖိဘီၣ်ဖိဟဲက့ၤလၢၤဘၣ်နီၤ. ပှၤတထံၣ်ညါန့ၣ်လၢန့ၣ်ဟီဒီးအပျဲၢ်ဖိဘီၣ်ဖိနီၤ အိၣ်ဝဲဒၣ်လၢအဖိမုၣ်အခူဝဲန့ၣ်နီၤ အီၣ်ဝဲမ့ၤအီၣ်ဝဲထံဒုးဝံၤလံနီၤ. အီၣ်မ့ၤအီထံဝံၤတဘျီညါန့ၣ် တဲဝဲဒၣ်လၢ တဲစီၤပၤဖိမုၣ်န့ၣ်နီၤ, တဲဝဲဒၣ်စီၤပၤဖိမုၣ်န့ၣ် ကဲ အဒုးတဲဝဲ မၤတဘၣ်ဘၣ်နီၤ နီၢ်ပၤမုၣ်ဧၢနီၤ ခါဂ့ၤန့ၣ်နီၤ ပကက့ၤထီၣ်လီၤနီၤ. အဝဲဃၣ်ခိၣ်န့ၣ်နီၤ အဝဲဟးက့ၤဝဲဒၣ်လီၤ. စီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုၣ်တကပၤန့ၣ်ဒီး အဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ်နီၤ. တုၤလၢဝဲဟးက့ၤတုၤလၢကစၢ်စီၤပၤအိၣ်တဘျီညါန့ၣ်နီၤ ဝဲဟးက့ၤချံးလီၤခီၣ်န့ၣ်နီၤ ဘၣ်လီၤဝဲဒၣ်ကစၢ်စီၤပၤန့ၣ်, ပှၤတဲဝဲကစၢ်စီၤပၤဧၢ ခါက့ၤန့ၣ်နီၤ ယကတဲပျးနၤဘၣ်ဃးလၢနီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအမုာ်တခါဧါနၤ, မတၤဒုတၢ်ကစီၣ်လၢအမုာ်လဲၣ်နၤ တဲဝဲ. အအံၤနီၤ တဒံးဘၣ်ဂၤဘၣ် နတဲလၢနဖိမုၣ်န့ၣ် က့ၤအိၣ်ဒီးဖိၣ်ဃဲန့ၣ်နီၤ အီၣ်တအိၣ်အီတအိၣ်ဘၣ်. ပှၤအံၤနီၤ နတဘၣ်လိၣ်တဲဘၣ် နဖိမုၣ်အခူအဝ့ၢ်န့ၣ်နီၤ အဒိၣ်နီၢ်မ့ၢ်နဝ့ၢ်ဒီးခံစးသၢစးဒံး တဲဝဲ. အိၣ်ဒီးပျဲၢ်ဖိတဘီဖိနီၤ ဒီဒူၣ်ဒီထၢလီၤနီၤ. ဝ့ၢ်တထံၣ်ညါန့ၣ် ကစီၤပၤတဲအီၤ မ့ၢ်ယၤပျဲၢ်ဖိဘီၣ်ဖိ နဟးတဲကြီတၢ်ဟီတဲဝဲ. အါ ဒီးတဲကြီဝဲလဲၣ်နၤဒီး ပလဲၤတုၤလၢအခူဝ့ၢ်ခိၣ်ဃိန့ၣ်ဒီး ပှၤတထံၣ်ညါန့ၣ် ဒုးအီၣ်ပှၤဒီးမ့ၤဖိထံဖိဒီးနီၤ ဒီးတၢ်ဘှံးတၢ်တီၤပသးဒီး ပမံအိၣ်တကိးဖဲန့ၣ်တနၤ လၢမုၢ်ဆ့ၣ်ထီၣ်ဒီးမါဒီးဖးက့ၤတဲဝဲ. အၢ ကဘၣ်မ့ၢ်ကါန့ၣ် ဆိကမိၣ်သးဒီးကါလဲၣ်ဒီး ပှၤတဒူၣ်ဒီးအိၣ်ခိးဒီးမုၢ်ဟါလါဟါလံဒီး တထံၣ်လၢဟးက့ၤပၢၢ်ထီၣ်ဒံး. ပှၤတထံၣ်ညါန့ၣ် ဝဲနၢ်ဟူဝဲလၢအပျဲၢ်ဖိဘီၣ်ဖိဟးက့ၤတဲဒၣ်ဖဲန့ၣ်တဘျီနီၤ ကစီၤပၤဒုနီၤ အိၣ်တသ့အိၣ်တဘၣ်လၢၤဘၣ်နီၤ က့ၤတဲပျးဝဲဒၣ်အမါန့ၣ် ပှၤမုၢ်ပှၢ်ဧၢ, လၢဂီၤဒုနီၤ ယကလဲၤလၢနဖိမုၣ်အိၣ်လီၤတဲဝဲ. နဖိမုၣ်တဂၤဒီး ပှၤဒ်သိးလၢနပျဲၢ်ဖိဘီၣ်ဖိဟးက့ၤတဲဝဲဒၣ်ဒီးအိၣ်ဒီးခူအိၣ်ဒီးဝ့ၢ်န့ၣ်နီၤ ပှၤခူဝ့ၢ်န့ၣ်နီၤ လီၤဘီလီၤမုၢ်ဒိၣ်ဒိၣ်မ့ၢ်ဒ်တဲဝဲ. အ့ဒီးတဲဝဲ မ့မ့ၢ်ကါန့ၣ်ဒီး ပှၤဖုပှၢ်လၢဂီၤဒီးပလဲၤယၤနီၤ လဲၤဝဲဒုး တဲဝဲပှၤမုၢ်ပှၢ်ဧၢနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ ပှၤကစီၤပၤန့ၣ်ဒုး ဝဲတနီၣ်အီၣ်မ့ၤနီၤ ဝဲတနီၣ်အီၣ်ထံဘၣ်နီၤ ဝဲကိးထီၣ်လိာ်သးဒီးအပျဲၢ်ဖိဒီးအဘီၣ်ဖိန့ၣ် ဝဲကိးထီၣ်လိာ်သးဒီးအပျဲၢ်ဖိဘီၣ်ဖိန့ၣ်နီၤ တဲဝဲကဲပျဲၢ်ဖိဘီၣ်ဖိ ခါက့ၤန့ၣ်နီၤ ပကလဲၤလီၤနီၤ. ပှၤဝဲဟူးထီၣ်ဝဲဒၣ်ဒီးဝဲလဲၤဝဲဒၣ်န့ၣ် အပျဲၢ်န့ၣ်တၢ်လဲၤဆှၢအီၤန့ၣ်နီၤ အဝဲလဲၤလဲၤန့ၣ်နီၤ ဝဲလဲၤတုၤညီလၢ နတဲဒ်သိးလၢအဖိမုၣ်အခူဝ့ၢ်လံနီၤ. ဝဲလဲၤတုၤဝဲဒၣ်လၢအဖိမုၣ်အခူဝ့ၢ်တဘျီညါန့ၣ်နီၤ တထံၣ်ညါဒီးအဖိမုၣ်ထံၣ်ဒီး အ့ဒီးတၢ်တဘျီညါဒီး ယပၢ်ဟဲလၢယအိၣ်လံမၢနီၤ ကးဝဲဒၣ်အပၢ်န့ၣ် ဒီးပၢ်ဧၢ ခါက့ၤန့ၣ်နီၤ နအီၣ်မ့ၤအီထံဝံၤလံဧါတဲဝဲ. အၢ ဒီးဖိမုၣ်ဧၢ တဲဝဲအီၣ်မ့ၤအီထံဝံၤဒီးကါလဲၣ်နၤ အဲၣ်ဒိးထံၣ်နၤအစံၣ်ဒိၣ်တလၢခိၣ်ဃိန့ၣ်နီၤ လၢမုၢ်ဝါထီၣ်ထံၣ်လီၤခီၣ်ထံးဒီးပၢ်ဟဲလဲၣ်တဲဝဲ. ပှၤခါက့ၤန့ၣ်နီၤ ကဲပျဲၢ်ဖိဘီၣ်ဖိ မၤလီၤန့ၢ်လၢနီၤ ယမိၢ်ယပၢ်ဒီးအပျဲၢ်ဖိဘီၣ်ဖိသ့ၣ်တဖၣ်ဒီးအမ့ၤအထံ မၤလီၤန့ၢ်အမ့ၢ်မူနီၤနီၤ. ပှၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ပှၤမၤလီၤန့ၢ်ဝဲဒၣ်အမ့ၢ်ဖိထံဖိတၢ်အီၣ်တၢ်အီဒီးနီၤ ကဲတထံၣ်ညါဒီး အဒုးတဲဝဲဖိမုၣ်ဧၢနီၤ ပအီၣ်မ့ၤတပူၤဃီနီၤ ကိးဒီးနဝၤဖိၣ်ဃဲစ့တသ့န့ၣ်နီၤ ဝဲဆ့ၣ်နီၤအီၣ်ဝဲဒၣ်မ့ၤန့ၣ်ဒီး နတဲဒၣ်အဖိမုၣ်ဒီးနတဲဒၣ်မၤဖိၣ်ဃဲစ့တသ့န့ၣ် အီၣ်တကိးအီတကိးဝဲဒၣ်ဝံၤလံနီၤ. တုၤလၢနတဲအီၣ်တကိးအီတကိးဝဲဒၣ်ဝံၤတဘျီညါန့ၣ်ဒုးနီၤ ဝဲထီၣ်ဖိလီၤခိၣ်နီၤ ဝဲတဲတက့ၢ် ဝဲတဲတကိးဒၣ်လံနီၤ တမ့ၢ်ဘၣ် တဲဝဲဖိမုၣ်နီၤ သုခံဂၤဒုးနီၤ သုဟးက့ၤအိၣ်ဖဲနီၤ တမ့ၢ်လၢနီၤ ပှၤဒုးတ့ပှၤဒုးဖျီဘၣ်သုလၢမူနီၢ်န့ၣ်ဘၣ် ခါက့ၤန့ၣ်ဒီး က့ၤလၢဘၣ်ဃးလၢပၢ်ခူလၢပၢ်ဝ့ၢ် ဒ်သိးလၢပၢ်န့ၣ်မ့ၢ် ကတ့ဃုာ်ကဖျီဃုာ်သုမ့ၢ်တဲဝဲ လၢအမိၢ်နီၢ်တဲဝဲ. ဒီးနီၤ မ့ၢ်ဘၣ်က့ၤတက့ၤဧါ ပၢ်ဧၢနီၤ, တဘၣ်တၢ်နီတမံၤဘၣ်နီၤ. ဝဲတဲတက့ၢ် ဝဲတဲတကိးဒၣ်ဖဲန့ၣ်နီၤ အပၢ်န့ၣ်နီၤ မံအိၣ်တကိးဖဲန့ၣ်န့ၣ်တနၤနီၤ, မံအိၣ်တကိးဖဲန့ၣ်န့ၣ်တနၤန့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ တထံၣ်ညါန့ၣ်ဒုး ဖိၣ်ဃဲက့တသ့ၣ်န့ၣ် ဒီးတဲဒၣ် အမါစီၤပၤဖိမုၣ်န့ၣ်နီၤ ဝဲဒိးထီၣ်ဝဲဒၣ်လ့ၣ်န့ၣ် ဒီးဝဲဟးက့ၤဝဲဒၣ်လၢ တဲအပၢ်ခူဝ့ၢ်န့ၣ်နီၤ, ဝဲဟးက့ၤဝဲဒၣ်လၢအပၢ်ခူဝ့ၢ်န့ၣ်နီၤ ပှၤတထံၣ်ညါန့ၣ်ဒုးနီၤ ဟးက့ၤတုၤဝဲန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ် အပၢ်န့ၣ် တ့ဃုာ်ဖျီဃုာ်ဝဲဒၣ်အဖိမုၣ်ဒီးတဲ ဖိၣ်ဃဲက့တသ့ၣ်န့ၣ်နီၤ တ့ဃုာ်ဖျီဃုာ်ဝဲဒၣ်လၢတဲလၢမူးနီၢ်နီၢ်လီၤနီၤ, ဘၣ်ဃးလၢတဲတၢ်အီၣ်တၢ်အီဒီးနီၤ ပှၢ်လၢလၢပှဲၤပှဲၤနီၤ ဒ်သိးလၢပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ အီၣ်တကဲလၢၤဘၣ် ဒီးအီတကဲလၢၤဘၣ်နီၤ, ပှၤတထံၣ်ညါန့ၣ် တုၤလၢတဲ ဝဲတ့ဝဲဖျီဝဲဒၣ်အဖိမုၣ်နီၤ ဝံၤတဘျီညါန့ၣ်နီၤ တၢ်ပိာ်တၢ်တဲဒုးနီၤ အိၣ်ညီဒီးအပၢ်တကဲးယဲနီၤ, အဖိမုၣ်န့ၣ်နီၤ ဝဲတဲဒၣ်အပၢ်န့ၣ်နီၤ, ပၢ်ဧၢ, ခါကန့ၣ်ဒီး နကိးဖှိၣ်ဘၣ်ဃးလၢ ပှၤဒူဖိပှၤတဝီဖိသ့ၣ်တဖၣ်အံၤနီၤ, ပှၤဒူဖိပှၤတဝီဖိလၢအိၣ်လၢဒူပူၤတဝီပူၤသ့ၣ်တဖၣ်ဒီး ကိးဖှိၣ်အီၤဒီးကိးဒံနီၢ်ဂၤဒဲးတဲဝဲ, ကိးဖှိၣ်ဒီးမ့ၢ်ဟဲလၢ တဲနူမဲာ်ညါန့ၣ်နီၤ, ဝဲတဲလီၤဝဲဒၣ်အပျဲၢ်ဖိဘီဖိန့ၣ်နီၤ, ကဲနီၤ ပျဲၢ်ဖိဘီဖိနီၤ လဲၤလီၤတဲဘၣ်လၢပှၤဒူဖိပှၤတဝီဖိန့ၣ်နီၤ, တဲဘၣ်ကိးဂၤဒဲးနီၤ, ခါကန့ၣ်ဒုး ဒ်သိးလၢနီၤ ကစီၤပၤဒုးနီၤ ကိးသုနီၤ မ့ၢ်ဟဲကိးဒံနီၢ်ဂၤဒဲးလီၤတဲဝဲ. ပှၤတထံၣ်ညါန့ၣ်နီၤ ဝဲလဲၤလီၤဝဲဒၣ်လၢဒူပူၤတဝီပူၤန့ၣ်, ဝဲလဲၤတဲဘၣ်ဝဲဒၣ်ဒူဖိတဝီဖိန့ၣ် ကဲဒူဖိတဝီဖိ, ခါကန့ၣ်ဒုး စီၤပၤဒုးကိးသု, သုကဘၣ်လဲၤခဲလၢာ်လီၤနီၤ, တုၤလၢတဲစီၤပၤတၢ်ကလုၢ်လီၤတဘျီညါန့ၣ်ဒုး ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး အိၣ်ဘူးလီၤဝဲလဲၣ်နီၤ, ဘၣ်လဲၤဝဲဒၣ်ခဲလၢာ်န့ၣ်နီၤ, ဝဲဟဲဟဲနီၤ, ဝဲဟဲတုၤလၢတဲစီၤပၤနူမဲာ်ညါန့ၣ်နီၤ, တုၤလၢဝဲဟဲတုၤလၢစီၤပၤနူမဲာ်ညါတဘျီညါန့ၣ်နီၤ, မ့မ့ၢ်လၢတဲအဖိမုၣ်တခီန့ၣ် တၢ်တဲအီၤပၢ်ဧၢ, ခါကန့ၣ်နီၤ ဘၣ်ဃးလၢပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ, ပကဘၣ်အံးဆွဲနီၤ, ပကဘၣ်ကွၢ်ဆွဲအီၤဒီး ဒ်သိးလၢနီၤ ဖံးအီၣ်ကသ့မၤအီၣ်ကသ့နီၤ, တဂၤဒီးတဂၤန့ၣ် ခါကန့ၣ်န့ၣ် သးကဟ့ၣ်လီၤလၢဘၣ်ဃးလၢကျိၣ်ဖိစ့ဖိန့ၣ်နီၤ, တဂၤတဘိတဲဝဲ ခါဆူညါန့ၣ် ဒ်သိးလၢကမၤထီၣ်အီၣ်ထီၣ်ခဲလၢာ်, ဒ်သိးလၢခါဆူညါန့ၣ်မ့ၢ် ကမၤထီၣ်အီၣ်ထီၣ်ဝဲဒၣ်အဂီၢ်န့ၣ် သးကနီၤလီၤလၢ စ့န့ၣ်တဂၤတဘိတဲဝဲ. ပှၤတထံၣ်ညါန့ၣ် ဒီးအပၢ်တဲအီၤဒီးဖိမုၣ် ဒီးနမ့ၢ်နီၤတနီၤယါနီၤ ဘၣ်တၢ်နီတမံၤဝဲလဲၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်ဒီးအဖိမုၣ်န့ၣ်နီၤ ဝဲနီၤလီၤဝဲဒၣ်ဘၣ်ဃးလၢကျိၣ်ဖိစ့ဖိန့ၣ်နီၤ, ဟ့ၣ်လီၤဝဲဒၣ်ပှၤဒူဖိပှၤတဝီဖိန့ၣ်နီၤ, တဂၤတဘိ တဂၤတဘိနီၤ, ပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဒုးသူၣ်ခုသးခုယါနီၤ, ဒ်သိးလၢနတဲဘၣ်တနီၤနီၤဟီနီၤ စ့ဖိတဘိဖိန့ၣ်နီၤ အဝဲတထံၣ်ဘၣ်နီတဘျီဘၣ်နီၤ, ပှၤသူၣ်ခုသးခုန့ၣ်နီၤ တဖျါဖိန့ၣ်ဒုးနီၤ, အဝဲနီၤလီၤဝဲဒၣ်တဝံၤလၢာ်နီၤ, တုၤလၢဝဲနီၤလီၤဝဲဒၣ်ဝံၤလၢာ်တဘျီညါန့ၣ်နီၤ ပှၤတထံၣ်ညါဒုး ဝံၤစ့ဝံၤလ့လံ, ဝံၤစ့ဝံၤလ့ဝဲန့ၣ် ဝဲမံအိၣ်တကိးဒီးဝဲဒၣ်တဲအပၢ်ဖဲန့ၣ်န့ၣ်တနၤနီၤ, ဝဲမံအိၣ်တကိးဝဲဒၣ်အပၢ်ဖဲန့ၣ်န့ၣ်တနၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲတဲဝဲဒၣ်အမိၢ်ဒီးအပၢ်န့ၣ် မိၢ်ပၢ်ဧၢနီၤ, အဟဲဒုးနီၤ သးဝဲဒၣ်ဒုးသးကဘၣ်က့ၤပၢက့ၤလၢသးခူသးဝ့ၢ်ယဲနီၤ, သုဝဲဒၣ်ဒီးသုအိၣ်ဖဲမ့တမုာ်ဒီးလၢခံလၢလာ်ဒီး သုမ့ၢ်သးက့ၤအိၣ်တယၤဒီး သုက့ၤအိၣ်တယၤန့ၣ်လီၤနီၤ, ခါကန့ၣ်ဒုးနီၤ ဘၣ်ဃးလၢတၢ်တနံၤညါန့ၣ်နီၤ သးကက့ၤလီၤနီၤ, ဝဲဘါလီၤဝဲဒၣ် အမိၢ်ဒီးအပၢ်န့ၣ်နီၤ တထံၣ်ညါန့ၣ် ဒ်သိးလၢတဲဖိၣ်ဃဲက့တသ့နီၤ ဒီးစီၤပၤဖိမုၣ်န့ၣ်နီၤ ဒိးထီၣ်ဝဲဒၣ်လ့ၣ်နီၤ အပျဲၢ်ဖိဘီဖိန့ၣ်ဒီး အတၢ်ဟးက့ၤဆၢဝဲဂၤန့ၣ်နီၤ, အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢနတဲလၢအခူဝ့ၢ်န့ၣ်, တုၤလၢဝဲဟးက့ၤတုၤလၢအခူဝ့ၢ်တဘျီညါန့ၣ်ဒီး ဝဲဟးက့ၤပၢက့ၤဝဲဒၣ်လၢအခူအဝ့ၢ်တဖျၢၣ်န့ၣ်ဒီး အိၣ်ဘၣ်က့ၤဝဲဒၣ်နတဲမုာ်မုာ်ခုၣ်ခုၣ်ဒီး အိၣ်ထီၣ်က့ၤဝဲဒၣ်ဒီး အဒံၣ်ဒီးအဖိဒီးနတဲဖိၣ်ဃဲက့တသ့နီၤ, လၢအဲၣ်ဘၣ်ဒီးစီၤပၤဖိမုၣ်နီၤ, စံၣ်န့ၢ်လိာ်သးဒီးစီၤပၤဖိမုၣ်ဒုးနီၤ, အဂ့ၢ်အကျိၤနီၤကတၢၢ်ဖဲလီၤနီၤ, တမူတကိးနီၤ မုၢ်ဂၢ်ဖါတံၢ်ဖံဖုဖုဖုမ့ၢ်ဂ့ၤနီၤ, လၢဟဲဒိကနၣ်စၢၤယတၢ်လၢပျၢၤဒီး ကနၣ်မ့ၢ်မုာ်နီၤ ဝံသးစူၤနီၤ, ဟ့ၣ်လၢ like share ဒီး subscribe ယဲနီၤ, မ်သုကမၤန့ၢ်အီၣ်ကဲနီၤ, ပူၤဒုၣ်ပူၤဒါ အိၣ်ဒံးနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤနီၤ, ယတၢ်ဆၢဂ့ၤနီၤ, ယတၢ်ဆၢဝဲဘၣ်မုၢ်ဂၢ်ဖါတံၢ်ကိးဒံးနီၢ်ဂၤဒဲးလီၤနီၤ, တၢ်ဘျုး.